Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒ်သ့ၣ်ဖိသ့ၣ် ဖိသ့ၣ်လံၤသ့ၣ်နီၤ, တမူတကိးပှၤဒိကနၣ်တၢ်ဖိကိးဒံကိးဂၤဒဲးသ့ၣ်, ဒီးတကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး Saw Karen Storybook န့ၣ်, အဃိဒီးတကတီၢ်အံၤန့ၣ် ယဟဲက့ၤဒီးယကတဲပျးန့ၢ်ကဒီးသု မိၤဆိဖးဒိၣ်ဖုဒူကူ ဒီးအလံၤခွါစီၤသ့ၣ်မ့ၣ် အကူးန့ၣ် မ့ၢ်ဝဲဒၣ် 10, အဃိန့ၣ်ဒီးတၢ်ကူး 10 န့ၣ် ကမၤဝဲသးဒ်လဲၣ်, ဒီးပတမၤယံာ်မၤနီၢ် ဒီးတဲထီဒၣ်လၢၤဘၣ်, တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢ ဖုဒူကူဒီးစီၤသ့ၣ်မ့ၣ် အကူး 10 အဂ့ၢ်အကျိၤန့ၣ်လီၤ. ပှၤနၤတဘျီဒ်န့ၣ်, တုၤလၢအသုသ့ၣ်ဟဲက့ၤဝဲတုၤလၢအဟံၣ်အဃီန့ၣ်, ဖံးအီၣ်မၤအီၣ်ဝဲတၢ်ဒီးအိၣ်ဝဲဒ်လၢညါပူၤကွံာ်အသိးန့ၣ်, ဒီးစီၤသ့ၣ်မ့ၣ်န့ၣ်, တဘျီန့ၣ်ဒုး, ဒ်သိးလၢ ဘၣ်ဃးလၢတၢ်တိာ်ဘျါအ့ၣ် ဖီလိာ်ချံ, တၢ်တရၢန့ၣ် ဖုဒူကူမၤပယီၤန့ၣ် ပှၤဖးပျဲၢ်ဒုးမၤဝဲသ့ဒုးသ့ဖးရၤညါ, ဘၣ်ဆၣ်သနာ်က့န့ၣ် ဒ်သိးလၢကဖျဲး မုၢ်မုၢ်နီၢ်နီၢ်ဒုးမၤဝဲတသ့ဒံးက့ဘၣ်. ဘၣ်ဆၣ်သနာ်က့န့ၣ် ဖုဒူကူန့ၣ် အတၢ်ကွၢ်ဝဲအခီၣ်ခါဃဲဃဲ, မ့ၢ်တလံၤခွါဒုးထီၣ်ယီၢ်မိၤဆိခီၣ်လီၤဒ်န့ၣ်လံ. ဘၣ်ဆၣ်သနာ်က့ဒုး တမ့ၢ်လၢန့ၢ်မုၢ်မုၢ်နီၢ်နီၢ်ဒံးဘၣ်. ဘၣ်ဆၣ်သနာ်က့ဒုး တၢ်လဲၤခီဖျိ တဘျီန့ၣ် ဖုဒူကူန့ၣ် နာ်လီၤဝဲစုခီၣ်ဃဲဃဲဃဲအါ, အဝဲဒုးဘၣ်အိၣ်ခိးတတီၤဒံးမး လၢလါမ့ၢ်ကဘူၣ်ပှဲၤမး, ယကလဲၤခးကညီယဖုလံၤတၢ်တဒုန့ၣ်ဧါ. အဝဲဆိကမိၣ်ဝဲဃဲ, ဒီးတၢ်တဲဝဲဖုဒူကူန့ၣ် ပှၤ နဒ်သိးလၢ ဖုသီခါ လၢလဲၤထံၣ်ဝဲလၢပှၢ်မုၢ်သီထိပူၤလၢအတၢ်ဟ့ၣ်ဝဲအီၤပိာ်သူလၢအဂံၢ်သူသူတခါန့ၣ်န့ၣ်, ဖုဒူကူန့ၣ် ဆီလီၤဖဲန့ၣ်တကဘျံးခံကဘျံး, ချီဒီးထံချီန့ၣ်, ပှၤဖးပျဲၢ်အီဝဲဘှဲ ဘှဲဘှဲနၤ, ပှၤ အီဝဲဒုးတမ့ၢ်အီဝဲထဲတဂၤဘၣ်, ဒုးအီၣ်ဃုာ်ဒီးလံၤခွါက့လီၤ. တၢ်တဲဝဲဂ့ၤတၢ်အိၣ်ဆူၣ်အိၣ်ချ့ဧါ, ဖုဒူကူန့ၣ် ဖျါသးပှၢ်နာ်က့န့ၣ် သးဖှံမး. ပှၤတဘျီန့ၣ် အိၣ်ကဒီးဖဲန့ၣ် တနံၤဝံၤတနံၤ တသီဝံၤတသီ အိၣ်ဝဲဖဲန့ၣ်ထီၣ်ဘးလွံၢ်သီ ယဲၢ်သီဖဲန့ၣ်, ဘၣ်တနံၤန့ၣ် ပှၤဘၣ်လၢ ဖုဒူကူဒီးစီၤသ့ၣ်မ့ၣ်န့ၣ် ဆ့ၣ်နီၤဆှီဝဲတကွံဒုးနၤဧၢ, နစီၤသ့ၣ်မ့ၣ်ခီန့ၣ် ဆှီဝဲတကွံဒုးဃဲ ဃဲဃဲနၤ ဖုဂီၢ်ဒုးဆ့ၣ်နီၤလၢဒီးဖးလၢ်န့ၣ် တဲတသ့လၢၤဘၣ်. နဖုန့ၣ်ဆ့ၣ်နီၤဖၢဒီးမိၢ်တဖၢ, ဆ့ၣ်နီၤအိၣ်ကွၢ် တဘ့ၣ်အဖိန့ၣ်လၢဒီးပှၤဟဲထီၣ်တဖှဲနၤဧၢ, ပှၤဟဲထီၣ်သီၣ်နံနူနံနူန့ၣ်, ဟဲဒီးဝဲကိးဝဲဖု, ဝဲဖုဖးဒိၣ်, မတၤတဂၤကိးလီၤ, ပှၤလီၤပှၤလီၤန့ၣ် ဒ်နဖိနဖိနလံၤဖု လဲၤထီၣ်အိၣ်ကိးနၤက့နီၤ, ဒီးဖုဒူကူတဲကၠိတၢ်အါအါ တဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် ပှၤနသုမ့ၢ်ဟဲလၢယဒၢးဒီးတၢ်ဟဲမ့ၢ်တုၤလၢဒၢးခီၣ်ထံးမးဒီး ကိးသ့နသုဟဲပိာ်မ့ၢ်မၤတခိၣ်တပၢၢ်ထီၣ်ဒံးဒီး ကိးပသူလံဃီမၤကန့ၣ်တဂ့ၤ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, ဟဲဃီဟဲဃီမ့ၢ်ချ့, အဒံးအဖိဖိလံၤန့ၣ် ပျဲဝဲဒီးခိၣ်ပၢၢ်ထီၣ်က့လီၤ, ပှၤန့ၣ် ဟဲဆ့ၣ်နီၤဝဲဒၣ်လၢဖုဒူကူအဒၢးဖးလၢ် အိၣ်ဒီးတၢ်အိၣ်ဘှံးလီၤဖဲန့ၣ်တခါန့ၣ် စီၤသ့ၣ်မ့ၣ်ခီဒုး အတမူတကိးဖဲန့ၣ်ဟဲထီၣ်န့ၣ် အိၣ်သၢဂၤလွံၢ်ဂၤယဲၢ်ဂၤဃုဂၤနၤ, ဟဲထီၣ်န့ၣ် မ့ၢ်ဟဲထီၣ်လၢဒၢးပူၤန့ၣ် တဲတသ့လၢၤဘၣ် ခွဲသိၣ်ခွဲပျီဒၢးပူၤ ပာ်ဖိဒံဖိသၣ်ရၢန့ၣ် အဲၣ်ဝဲစီၤသ့ၣ်မ့ၣ်, အဲၣ်ဝဲဒၣ်ဖုဒူကူဒိၣ်မး, လၢကျါဒၣ်တၢ်အိၣ်ဒီးဖါတံၢ်သးပှၢ်ဖဲန့ၣ်ဂၤက့, ဖါတံၢ်ဧါန့ၣ်ဒုး တၢ်တဲဝဲနီၢ်ပှၤပှၢ်ဒုးတပှၢ်ထဲန့ၣ်ညါက့ဘၣ်, တၢ်မ့ၢ်သးဟဲထီၣ်ဒုးကွဲဒၣ်ဖိခွါဖဲန့ၣ်ခံဂၤသၢဂၤက့, တၢ်တဲဝဲကလဲၤဟးလၢခူပူၤပှၢ်ပူၤမး အဲၣ်ဒိးလဲၤကွဲဝဲစီၤသ့ၣ်မ့ၣ်န့ၣ် တဘျီန့ၣ်တဲအီၤပှၢ်ဖု ပဆိကမိၣ်ခဲဂီၤဒုး ပကလဲၤအီၣ်ပှၤတၢ်ကဲဒီး လဲၤဟးအီၣ်ယုၢ်ယီၢ်ဒံးဖိဖိသၣ်ရၢတၢ်ဒ် လၢမၤသးလၢပှၤယီၢ်ပူၤ ဘၣ်လဲၤဒီဒီနံၤမုၢ်ကျဲညါ, အဃိန့ၣ်ဒီး ယဆိကမိၣ်ယကလဲၤဒီးလၢယဖိခွါ ဒီးအတမူတကိးတရီယၤ တၢ်သၢဂၤလွံၢ်ဂၤယဲၢ်ဂၤဃုဂၤန့ၣ်, တဲဝဲလၢအဲၣ်ဒိးလဲၤကွဲဒီးနလံၤခွါစီၤသ့ၣ်မ့ၣ်န့ၣ်ကဟ့ၣ် နလံၤခွါတၢ်ခွဲးတၢ်ယာ်ယၤဖု ဒီးဖုဒူကူတၢ်ဧၢ တၢ်တဲအီၤဖုလံၤ, ဒီးနခါကွၢ်လၢဖုလံၤအကစၢ်ယဲ မ့ၢ်ဘၣ်သးလဲၤဒီးလဲၤဒၣ်ဝဲခီဘၣ်နီတမံၤဘၣ် ဒီးနသုကလဲၤမံတ့ၢ်ပှဲၤသီလီၤ. ဖုဆိကမိၣ်ယဲ ယကလဲၤခိးတၢ်ဖဲမီပူၤလၢမၤသးပှၢ်လၢဘၣ်ခီတဘ့ၣ်န့ၣ်မး ဘၣ်လဲၤဒီဒီနံၤမုၢ်ကျဲညါမး ပှၤတဘ့ၣ်န့ၣ် ပှၤတလဲၤဃုအီၣ်ဃုအီတၢ်အါအါဘၣ်. ပှၤမ့ၢ်လဲၤန့ၣ် အါလၢပှၤလဲၤလၢမုၢ်နုာ်မုၢ်ကလံၤထံးကလံၤစိးဘၣ်လီၤ. ဘၣ်ဃးလၢမုၢ်ထီၣ်လၢလၢ်တပၤန့ၣ် ကစၢၢ်ပျိၢ်ခိၣ်ခီၣ်ထံးလၢန့ၣ် ပှၤတပီလဲၤအါဘၣ်. ဒီးဖုဒူခိၣ်တဲအါတၢ်ဒီး ဒီးဖုလံၤဧၢ, နကလဲၤတၢ်လီၢ်တၢ်ကျဲလၢနတြီန့ၣ် မ့ၢ်နနၢ်ပူၤယၤ ဒီးနဟးကွဲဒီးဖိဒံဖိသၣ်ဂၤအါတၢ်န့ၣ်, အါ တၢ်တဲအီၤ ဖုဧၢ, မ့မ့ၢ်လီၤလၢယဖိယလံၤဒံးဖိဖိလံၤလီၤလၢယဲၢ်ဂၤဃုဂၤဃုဂၤနွံဂၤလီၤဒီး မ့ၢ်အိၣ်လီၤလၢယၤတဂၤလၢပှၤဂုၤပှၤဂၤမ့ၢ်တပာ်ဒီး နၤဒုးနၢ်ပူၤယံၤလီၤမုၢ်. ဘၣ်မနုၤအဃိလဲၣ် တၢ်တရၢဒုးတၢ်တမ့ၢ်လၢအိၣ် 10 တနံၣ် 12 နံၣ်နီတဂၤဒီး အိၣ်လၢ 15 နံၣ်တနီၤ 16 နံၣ်တနီၤ 18 နံၣ်တနီၤ 17 နံၣ်တနီၤ နံၣ် 20 အိၣ်လံဒီး ဖိသၣ်ခွါတၢ်လၢက့ၤလံဒီး ဒီးတၢ်တဲအီၤသ့ၣ်ညါနၤတၢ်လံၤဖိ, ကွၢ်လၢနသုန့ၣ် နလဲၤကးလၢကစၢ်မး, အဝဲဟဲကီၢ်စဲးလီၤဒုးကိးဝဲ အိၣ် တၢ်တဲအီၤဖဲလဲၣ်ဖိဒိၣ်, ခဲဂီၤနအဲၣ်ဒိးလဲၤပျၢ်ဖါတံၢ်ခံယၤနၤ ဖါတံၢ်ဖိခွါတၢ် တၢ်ကွဲနၤအဲၣ်ဒိးလဲၤဟးလၢခူပူၤပှၢ်ပူၤလၢပှၢ်မုၢ်သီထိလၢန့ၣ်တဘ့ၣ်မး, ဒီးသ့ၣ်ညါနၤ ယဖုမ့ၢ်အဲၣ်ဒိးယလဲၤဝဲယၤယဲ ဖုလံၤ နတၢ်လဲၤမ့ၢ်ဘၣ်သးလဲၤလဲၤဃီဖုထဲ နအိၣ်လၢဟံၣ်လၢဃီမးမး ဒီးနကကဲမိၤဆိဒီက့ညါဒုး နကဘၣ်ဟးအီၣ်လိပှၢ်သၢ, နခီဒီးဖုကဟးစၢၤနၤလဲၤလဲၤဒုး ဖုဒုးတချုးတဒါဆ့ဘၣ်, အဃိန့ၣ်ဒီးနမ့ၢ်ဘၣ်သးလဲၤဒီးလဲၤပျၢ်လဲၤစၢ်ခီဖုတဲ တဘျီန့ၣ်တဲလီၤဝဲသးဝံၤန့ၣ် အတမူတကိးတရၢန့ၣ် ပှၤသူၣ်ခုသးခုရၤမးနၤဧၢ တၢ်တဲဝဲဖုဒူကူန့ၣ်နီၤ အအိၣ်ဝဲအဒၢးကပိာ်ဒၢးကပၤန့ၣ် ပှၤမ့ၢ်တခီသး မ့ၢ်တဲတသ့လၢၤဘၣ် သူၣ်ဒီးနဲသးလၢာ်ကၠီနၤဧၢ ပှၤတဂၤန့ၣ် အဲၣ်တၢ်မုာ်တၢ်ဘိနၤ, ဖိဒံဖိသၣ်ကျါကၢ်ဝဲဖု, ကၠီကထီၣ်ညီနမၤလၢကါသးဖျၢၣ်နၤဖု, ထီၣ်နခီသးဖျၢၣ်ခံဖျၢၣ်အီၤ မ့ၢ်နအဲၣ်ယၤ ဒ်သိးဖိသ့ၣ်ဖိလံၤ မ့ၢ်ဘၣ်သးအီၣ်န့ၣ် အီၣ်ခီဖုတဲ လိၣ်ကၢ်ဘၣ်, ဒ်အီၣ်က့ၤကၠီလၢဟံၣ်လၢဃီန့ၣ် ပှၤဖုဒူကူန့ၣ်နီၤ အဲၣ်ဒံးဖိလံၤဂ့ၤမးနၤဧၢ, တဘျီန့ၣ်ဒီး အဒံးဖိဖိလံၤတဲသကိးတၢ်ဒီးတဘျီဖိဝံၤန့ၣ် အဒံးဖိန့ၣ်က့ၤလီၤလၢတဘျီန့ၣ် ဖုဒူကူန့ၣ်ကိးကီးဝဲလံၤခွါ ဟဲဖုလံၤ, နဆှီတကွံဒုးပှဲၤန့ၣ် အါလံဖုတဲ တၢ်ထီဒီးအိၣ်သၢဒုလွံၢ်ဒုလီၤဒီး လၢအီၣ်တကွံဒုးတရၢန့ၣ် အဂၤကျါအီၣ်ထံန့ၣ် မ့ၢ်ဖှံထံဖှံလီၤ, ဆှီပှဲၤန့ၣ်ဘၣ်လံလၢ ဟဲက့ၤလၢကဲဖုကတဲတၢ်တမံၤ, အဝဲဒီးပျၢ်က့ၤစုပျၢ်က့ၤခီဒီး ဟဲက့ၤလၢဖုအိၣ်နၤ, တဲဖျဲၣ်ဖုန့ၣ်ကတဲယၤမလဲၣ် တၢ်တဲအီၤဖုလံၤ, အဒုးခဲဂီၤဒုးနမ့ၢ်လဲၤပျၢ်နဖါတံၢ်ခံဒုး, နဖါတံၢ်ဂၤဒုးကဲဝဲမိၤဆိယံၤလီၤ တဝီပူၤန့ၣ်, အဝဲန့ၣ်ဘၣ်ဃးလၢအဲၣ်ဒံးအဖိလၢဟးခးယၢၤကၠီဒံးဖိဖိလံတၢ်န့ၣ်, ဒီးဖုတဲနမ့ၢ်ပျၢ်ခံန့ၣ်, ဒ်သိးလၢညါဖုမၤပာ်န့ၢ်နၤကျိလၢအဝဲအချံလၢတၢ်အူတၢ်ပီအသၢတိာ် နခးဝံၤတတိာ်အိၣ်ဒီးဒံးခံတိာ်န့ၣ် မ့ၢ်နတၢ်အိၣ်ဒံးယၤဖုတဲ အအိၣ်ဒံးမ့ၢ်ဖု ယဆိကမိၣ်ဒုးအိၣ်လီၤ တၢ်ယတကွၢ်လီၤဘၣ်န့ၣ် ဖးအံၤလံအန့ၣ် တၢ်လၢပဟဲက့ၤတုၤတၢ်န့ၣ် ထီၣ်ဘးဒီနွံတကွၢ်လီၤဒီး, ဖုတဲနက့ၤထီၣ်ကွၢ်ဒံး တၢ်ခံတိာ်န့ၣ်နကၠီၣ်ပလီၢ်, စီၤသ့ၣ်မ့ၢ်န့ၣ်က့ၤထီၣ်ဃိကွၢ်ဝဲထၢၣ်ပူၤအီၤအိၣ်ဒံးမ့ၢ်, ဟဲလီၤတဲဘၣ်ဖုအိၣ် တၢ်တဲအီၤ ဖုလံၤဧၢ, လဲၤဒီးမၤမူနီၢ်ယဲၢ်ဖုတဲ, တဘျီန့ၣ် အဝဲတဲတဲသကိးတၢ်တဘျီဖိဒီးအဖု, ယမ့ၢ်လဲၤခးအီၤတၢ် လဲၤပျၢ်ဝဲဟံးလဲၤမၤဆီပျံၤယၤဒ်သိးလၢညါဘျီန့ၣ်နဂ့ၤအီၤဖု, နလဲၤဒ်သိးလၢညါဘျီဝဲခးကမၣ်လိာ်သးဒီးကျိသ့ၣ်သ့လီၤ ဝဲတဘျီညါမၤသးညါပှၢ်တၢ်လီၤဒုးအါ, တၢ်လဲၤခီဖျိလီၤဒုးဖု, ဝဲစုဒ့နၢ်ပြ့တအိၣ်ဘၣ်အီၤ, ဖုဒူကူနံၤဒီး ဖုလံၤ, တၢ်သ့ၣ်ဒ့ပှၢ်န့ၣ် ထူၣ်ဒ့ထီလီၤဖုတဲ, မၤဘၣ်မၤဘၣ် တၢ်လၢညါန့ၣ်လၢညါလီၤဖုတဲ လၢညါခါန့ၣ်ဖိသၣ်ဒံး တၢ် 15 နံၣ် 14 နံၣ် 15 နံၣ်ဒၣ်, ခဲခဲလီၤ 16 17 လီၤဒုး ပှၤတမၤလၢၤဘၣ်ဖုတဲ, ဟဲသကိးတၢ်ဝံၤန့ၣ်, ဖီအီၣ်ယုၢ်တ့အီၣ်ယုၢ်ယၤဖုတၢ်ဝံၤန့ၣ် သုသ့ၣ်ဒီဖုလံၤခံဂၤန့ၣ် အီၣ်မ့ၤအီထံဝံၤ ဘၣ်လၢမုၢ်ဘၣ်လီၤဒၣ်, စီၤသ့ၣ်မ့ၢ်န့ၣ်ကတဲာ်ကတီၤထီၣ်ဝဲသးလံ ကၠီၣ်ထီၣ်ဝဲလိာ်ချံလၢအဂုၤအဂၤဒၣ်တၢ်အိၣ်ဖဲန့ၣ်ဃုဖျၢၣ်နွံဖျၢၣ်အဖျၢၣ် 10 န့ၣ်, ကျိချံပှၤသးခဲလၢာ်န့ၣ်, တဘျီန့ၣ် နတုၤလၢကတီၤထီၣ်ဝဲသးဝံၤန့ၣ်, ဖုဒူကူကွၢ်ယၤခီယၤခီအါ ကွၢ်ဝဲဒုးပှၤ, နကလံၤခွါဒုး ကလဲၤတၢ်ဒီက့ညါဒုးအါ လၢပှၢ်တဘ့ၣ်န့ၣ်ဒုး နၢ်ဟူထီဟူလီၤဝဲက့ၤ ဒ်သိးလၢတဘျီတခီၣ်သ့ၣ်, ဆၣ်ဖိကီၢ်ဖိလၢအဒူအကိၢ်သ့ၣ် တဘျီတခီၣ်သ့ၣ် တၢ်ဝံတၢ်နါသ့ၣ်အိၣ်လီၤ. ဖုဒူကူန့ၣ်က့ၤလီၤလၢအလီၢ်မံန့ၣ် အဝဲဟဲကၠီၣ်လၢဒီတၢ်အူတၢ်ပီဘ့ၣ်န့ၣ်နၤဧၢ, ဟဲကၠီၣ်ဝဲန့ၣ် အတၢ်ဒုးတၢ်တဲဝဲဒီတၢ်အူတၢ်ပီဘ့ၣ်န့ၣ် တမ့ၢ်လၢအိၣ်သံခံပျၢ်သၢပျၢ်တမ့ၢ်ဘၣ်. ဒီတၢ်အူတၢ်ပီတဘ့ၣ်န့ၣ် ကဘၣ်ဖဲန့ၣ် ခံထါခံထါဖဲန့ၣ်လီၤ, ခံထါဘျဲၣ်ဘျဲၣ်လီၤ, ဒီးတိၢ်အတြီၢ်ဃီန့ၣ် ကဘၣ်ဖဲန့ၣ်ခံထါလီၤ. အတၢ်ဟံၣ်ဖုလံ, နလဲၤလၢပှၢ်ပူၤဒီက့ညါဖုတဲ ပှၤပှၤဂၤမ့ၢ်ကၠီၣ်ဃဲးကၠီၣ်ဒီန့ၣ် ဘၣ်နီတမံၤဘၣ်ကၠီၣ်တၢ်ဝဲ, နဲဒၣ်န့ၣ် ဒီတၢ်အူတၢ်ပီဘ့ၣ် နကဘၣ်ကၠီၣ်လၢနကပၤဖုတဲ, ပာ်ဃာ်လၢနကပၤကၢ်နးလီၤ. အအံၤန့ၣ် ဒီတဘ့ၣ်န့ၣ် ဒ်သိးလၢနမ့ၢ်ကိးအီၤကါအီၤတၢ်မ့ၢ်ဂ့ၤ, နတဘၣ်ကိးအီၤကါအီၤတၢ်ဘၣ်, နတဘၣ်ကျီနါကၠိသ့ၣ်ဖိဝၣ်ဖိတဂ့ၤဖုတဲ. နၢ်ဟူဧါ, အဖုန့ၣ်မၤလီၤဃဲၤဃဲၤန့ၣ် ဖုတဲပလီၢ်ဖုလံဧၢ, ဖုဒုးတဘျီညါဒုး ဖုတလဲၤမၤစိာ် ဖုတလဲၤကွၢ်နၤလၢၤဘၣ်, နကလဲၤတၢ်ဖးအံၤညါ ဖုတလဲၤတတုၤလၢၤဘၣ်, တၢ်ဒီးဒီနံၤမုၢ်ဟါကျဲညါဒုး, အဃိန့ၣ်ဒီး နဟးဖါတံၢ်ဒီးကွၢ်ထွဲနတပုၢ်ဒ့ကၢ်လံ, နကၠီတရၢန့ၣ်က့ၤ နဟူဧါ နတမူတကိးန့ၣ်, နာ်က့ဒုးဖါတံၢ်ဂၤန့ၣ် ပှၤကၢ်နၤက့ၤလီၤ နဖါတံၢ်ဂၤန့ၣ်, တဲသကိးတၢ်ဝံၤ, တဘျီန့ၣ်ဒီးတိၢ်လီၤဝဲဘုသးဖဲန့ၣ် တသီဖိအဂီၢ်, ခံသီဖိအဂီၢ်န့ၣ် နဘိးဒီးဃီဒီးယၤထါဃ့ဖိတဘ့ၣ်, တဘျီန့ၣ်ပှၤ နစီၤသ့ၣ်မ့ၢ်န့ၣ်တုၤလၢမုၢ်ဘၣ်မံဘၣ်ဂဲၤန့ၣ် ညီနုၢ်လီၤ, တချုးလၢမံဘၣ်န့ၣ် ကလီၤလီၤဝဲဖုသၢထံၣ်, တီၢ်လီၤလၢမ့ၣ်အူထံဂၤပၤပၤဒီးကွၢ်တၢ်လၢ ကျိၤနၢ်ကျိၤခံန့ၣ် ပှၤဖးပျဲၢ်စ့ဝ့ၢ်စါဘှဲ, ဘှဲဘှဲနၤဖုဒူကွီဒီး မံနီၤန့ၣ် အိၣ်ဝဲလၢဖးကွၢ်ထံကပၤနၤ တဘံၣ်အဖိဒီး ဖုဒူကူဒၢအီၤဖဲလဲၣ်ဖုလံ, နစွဲလါမတၤဒ်လဲၣ် ဖုတဲဆိကမိၣ်သးလၢနကမံနကဘံၣ်နမဲာ်ဒီး ဖုမံန့ၢ်ဒံးဝဲလၢတၢ်ပီၣ်ဖဲထိၣ်ဘှ့ၣ်ဆီဘှ့ၣ်လီၤခဲအံၤဒီး ခိးကွၢ်လၢ 9 နၣ်ရံၣ် နၣ်ရံၣ် 10 ဘျီမးနီၤ, ဖုလံ, နၤဒ်နကဘၣ်ဆိကမိၣ်တမံၤ မ့ၢ်နသ့ၣ်နီၣ်မတၤဒ်လဲၣ်နၤဖုတဲ, ကွၢ်လၢနပိာ်န့ၣ်လီၤဂာ်လၢတၢ်သယုၢ်လီၤဒီးနၤ, ဖု ဆိကမိၣ်ဒ်ဆိကမိၣ်ဂုၤဂၤနီတမံၤဘၣ် ဘၣ်သးက့ၤဟးအိၣ်ကိးမိၢ်ပၢ်ယဲ ဆိကမိၣ်အိၣ်ဒီးဆူမဲာ်ညါ 2 လါ 3 လါဒုး ကွၢ်လၢတချုးတၢ်စူၤလီၤဘၣ်ဒုး ဘၣ်က့ၤဟးအိၣ်ကိးမိၢ်ပၢ်တဘျီနၤ, ဖုဒူကူတၢ်ဧၢ လိၣ်ဘၣ်ကိၢ်ဘၣ်ဂီတဂ့ၤဖုတဲ, ဘၣ်မနုၤအဃိလဲၣ် ခဲဒ်သိးလၢနမိၢ်နပၢ်သ့ၣ်ဒၣ်တၢ်ပှၤမၤဘုမၤဟုဝံၤ, ခိးကွၢ်လၢတချုးတၢ်စူၤလီၤလၢနံၣ်ထီၣ်သီနံၤဘၣ်န့ၣ် ဖုဒုကက့ၤဟးကနၤတဘျီကဒီး တလိၣ်ဘၣ်ကိၢ်ဘၣ်ဂီတဂ့ၤဖုတဲ, တၢ်ဆၢကတီၢ်မ့ၢ်ဘၣ်န့ၣ် နကက့ၤဘၣ်လီၤ, ဆူမဲာ်ညါတနွံအသ့ၣ်သ့ၣ်လီၤဖုတဲ, တဘျီဒ်န့ၣ် ပမ့ၢ်တဲလၢဖုန့ၣ် ပှၤမံဝဲတၢ်တနၤန့ၣ် တုၤလၢဂီၤခီန့ၣ် ထိၣ်အိၣ်အိၣ်ဆီအိၣ်အိၣ်န့ၣ် တဘျီန့ၣ် ပှၤစီၤသ့ၣ်မ့ၢ်န့ၣ်ဂၢၢ်ထီၣ်လံ, ဂၢၢ်ထီၣ်ဘျီဒီးအဖုန့ၣ်ဂၢၢ်ထီၣ်က့ၤလီၤ. ဒီးဖုလုၢ်ခံဂၤန့ၣ် ပှၤတၢ်မၤအီၣ်မၤအီဖီအီၣ်တ့ၤအီၣ်တၢ်ဝံၤန့ၣ် စီၤသ့ၣ်မ့ၢ်န့ၣ် ဘိးထီၣ်ဝဲမ့ၢ်ဖဲန့ၣ်တဘိး, ဒီးတၢ်တိာ်တၢ်ဂံၢ်ကသူဟီၣ်ဘီၣ်တစဲးဖိတမှဲးဖိန့ၣ် ဘိးထီၣ်ဝဲလၢတကွံလၢ်ပူၤန့ၣ်သ့ ဃ့ဃာ်ဝဲမုၢ်နီၢ်န့ၣ် ဆွံလီၤဝဲထၢၣ်ပူၤန့ၣ်, တဘျီန့ၣ် အီၤသကိးမ့ၢ်ဒၣ်ဖုနၤ, အီၤသကိးမ့ၢ်ဒၣ်ဖုတဘံၣ်အဖိဝံၤဒီး နသ့စုပျၢ်မဲာ်ဝံၤန့ၣ်, လၢဒီးခီၣ်ထံးန့ၣ် ပှၤဟဲသီၣ်နံၤနူနံၤနူ, ဝဲဖိဒိၣ်, ဝဲဖု, ပၢၢ်ထီၣ်လံဧါ, ပၢၢ်ထီၣ်လံ, ပၢၢ်ထီၣ်လံဖါတံၢ်, ဒီးမ့ၢ်ပၢၢ်ထီၣ်ဒီးဖိဒိၣ် ဘျိးတခီယၤ, ဘျိးဘျိးလီၤ, နကလီၤလီၤဝဲဖုကျီကျီကျီသၢထံၣ်ဝံၤန့ၣ်, ကၠီထီၣ်ဝဲအကျိ, ပာ်ထီၣ်ဝဲဒီလၢယီၤဒ့လိၤ, ဝံထီၣ်ဝဲထၢၣ်ဝံၤဒီးစံၣ်လီၤပျၢ်ထီၣ်ဝဲပှၤခံန့ၣ် တဘျီနလဲၤ, ဝဲနၤလဲၤလၢကျဲခါန့ၣ်, တဲတသ့လၢၤဘၣ်, တၢ်ဖိဒံဖိသၣ်တၢ် 16 17 18 19 ဖဲန့ၣ် အဖဲန့ၣ်ဖိသၣ်ခွါလိာ်ဘီဘိထီၣ်သီသီညါန့ၣ် အါ, တၢ်ဟးလၢပှၢ်ပူၤဒုးမုာ်ဂ့ၤမးနီၤ, ထွဲခီန့ၣ်လဲၤဖှံ, ဖှံဖှံနၤ ဒီးတၢ်တဲဝဲလၢဖါတံၢ်ကဒီးမိၤဆိတဂၤန့ၣ်, အဝဲန့ၣ်တၢ်တဲဝဲတဘျီတခီၣ်န့ၣ် အဝဲဘိမုၢ်ယံာ်လီၤ, ဒ်သိးလၢမ့ၢ်ဟးလၢခူပူၤပှၢ်ပူၤန့ၣ် ဝဲအဝဲဟဲန့ၣ် မၤဝဲတကပီၤခံကပီၤညါက့ၤ, မၤဝဲလၢဆ့မိၢ်ဝါန့ၣ် နတဘျီန့ၣ်, နဝဲယူၢ်လီၤဖဲန့ၣ် ခံကွံာ်သၢကွံာ်, ဝဲခါခီၣ်ဖှံမး, အဒံၣ်ဖိရၢတၢ်တဲအီၤဖျဲးပၢ်, ဝဲတဲနမ့ၢ်ဟးလၢပှၢ်ပူၤနဘိမၤမၤန့ၣ် နပာ်ခီပညီယလဲၣ်, နဖိဒံဖိသၣ် နတကျီလၢာ်ဒံးဘၣ်ဒ်တဲ, ဖိခွါသ့ၣ် သုကျီဒံးဘၣ်, တၢ်အံၤန့ၣ် ပှၤကိးဝဲလၢထံသးဖှံ ဆ့မိၢ်ဝါမုၢ်နၤဟူအံၤ နမ့ၢ်ယူၢ်လီၤဘၣ်တကွံာ်ခံကွံာ် နကိာ်ယူၢ်ဘိကၠီၣ်လီၤန့ၣ်, နဟးန့ၣ် နတသ့ၣ်ညါလီၤဘှံးလၢၤဘၣ်, တၢ်တဲအီၤဖါတံၢ်အါပၢ်, ပျဲဘိနီၣ်တကွံာ်မး ဟဲ, နဖိဒံဖိသၣ် မၤတဂ့ၤ မၤတဂ့ၤ မၤလိမၤဒိးနသးတဂ့ၤ, တဘျီန့ၣ်လဲၤ, ဝဲနဖါတံၢ်န့ၣ်လဲၤကၠီဝဲန့ၣ်, တၢ်တဲဝဲပှၤလဲၤဒုန့ၣ်, တၢ်အၢတကွဲထွံၣ်ဘၣ်နၤဧၢ, လဲၤထဲန့ၣ်ကစၢ်လီၤ, ဒီးအဝဲကလဲၤဃုခးအဝဲထိၣ်ဂံၢ်ဆီမံၤ, ဒ်သိးလၢတၢ်ဟိသ့ၣ်ဒီး, တိာ်ပာ်ဝဲဒ်န့ၣ်, တဘျီန့ၣ်လဲၤ လဲၤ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  မ့ၢ်တဲလၢဖုန့ၣ် ပှၤလဲၤဝဲမုၢ်ထူၣ်, နလဲၤဝဲမုၢ်ထူၣ်န့ၣ် ပှၤလီၤဖးဖီဝဲလၢကစၢၢ်ဖးဒိၣ်တဖျၢၣ်နၤခီထံန့ၣ်, တိၢ်ဝဲထံဖိကျိဖဲန့ၣ်တဘိ, ထံဖိကျိတဘိန့ၣ် မ့ၢ်နီၢ်ကီၢ်လါဒီး မ့ၢ်ဃ့ဘိဒီး မ့ၢ်ကျိဘိဒီး မ့ၢ်တၢ်ဒီတၢ်လၣ်လၢပှၤအီၣ်ဝဲလၢတၢ်သူၣ် လၢတၢ်အံၤသူၣ်အံၤထီၣ် မ့ၢ်ဒ်ဟံၣ်ဖိသၣ် မ့ၢ်တကွံပျိာ်ယၤဒုးပျိာ်ယၤမံၤပျိာ်သ့ၣ်ညါဘၣ်, ဒီးဒီမုၣ်ဒီကါသၣ်န့ၣ် မဲထီၣ်ဖဲန့ၣ်ကလၢ်ပြး ဒီးဖိဒံဖိသၣ်တဖၣ်န့ၣ် ဝးလီၤလၢထံကျိဖိဖဲန့ၣ်တဘိန့ၣ်အပူၤန့ၣ်, ကလၢာ်ကလ့တပှၢ်ဂၤ မ့ၢ်ဒံၣ်ဖိညၣ်ဖိပှၢ်ပှၢ်ဖဲန့ၣ်န့ၣ်တစှၤယံၤဘၣ်, ဟဲက့ၤ ကးဘၢအီၤဖီအီၣ်ဝဲဃဲဃဲဃဲဒီး, အိၣ်ဘှံးအိၣ်သါဖဲန့ၣ်တဘျီဖိဒီး, ဘှၣ်လီၤဝဲမ့ၢ်ဘိၣ်ဂၤဘိၣ် ဂၤဘိၣ်ဒီးအီၣ်သကိးဝဲမ့ၢ်နၤ, ပှၤအီၣ်သကိးဝဲမ့ၢ်န့ၣ် တၢ်ဘဲဂ့ၤကတၢၢ်န့ၣ်, ဖါတံၢ်ဂၤန့ၣ်တချုးလၢအီၣ်မ့ၢ်အီထံဘၣ်န့ၣ်, တၢ်တဲဝဲဒၣ်ဒံၣ်ဖိဖိလံၤ ဒၣ်ဖိဒိၣ်ကၢ်လံၤန့ၣ် ကဲဖိဒိၣ်သ့ၣ်ကၢ်လံၤသ့ၣ် အံၤပဟးလၢခိပူၤပှၢ်ပူၤလံနီၤ, တချုးလၢသုအီၣ်မ့ၢ်အီထံဘၣ်န့ၣ် ပာ်လီၤမ့ၢ်ခိၣ်မ့ၢ်နၢ် ပာ်လီၤမ့ၢ်ခိၣ်မ့ၢ်နၢ်ဝံၤန့ၣ် ပှၤသုသ့ၣ်ကျးလံနၤဧၢ ပှၤအီၣ်မ့ၢ်န့ၣ်ဘဲကတၢၢ်, အီၣ်ဒီးအီၣ် အီၣ်တုၤလၢမ့ၢ်ဘိၣ်တဘိၣ်န့ၣ်လၢာ်, အီၤတုၤလၢမ့ၢ်ဘိးတဘိးန့ၣ်လၢာ်န့ၣ် တၢ်တဲဝဲပှၤလၢခဲမဟါဂီၤဒံးဧါ ဘိးထီၣ်ကဒီးဝဲလၢအသီန့ၣ်, ဘိးထီၣ်က့ၤဝဲလၢအသီန့ၣ်, တၢ်တဲဝဲသုသ့ၣ်ဒုးဘိးဝဲဒ်တမ့ၢ်လၢဘိးလီၤလူလီၤဘျၢဘၣ်, ဖဲန့ၣ်အီၣ်သးကဲအဂီၤလီၤမး, ကနဲဝဲဒ်သိးမ့ၢ်ဘိးလၢ ပမ့ၢ်တဲလၢစုခိၣ်သးဒုး ကနဲဒ်သိးဒီးစုခိၣ်သးတဖျၢၣ် ကအါန့ၢ်စုခိၣ်သးတကဲးယါန့ၣ်မး, တဘျီန့ၣ် ဘိးထီၣ်ဝဲဒီးကသူအီၤဘီလၢအိၣ်တ့ၢ်မ့ၢ်ဆွဲၣ်တိၢ်သဒီး တိၢ်ဆွဲၣ်ကးသဒီးကးသ့ၣ်ညါဘၣ် ဝံၤန့ၣ်ဒီး ဒၢထီၣ်ဝဲထံဖဲန့ၣ်ဂၤပီၤဂၤပီၤဒီး အသုသ့ၣ်န့ၣ်လဲၤကဒီးဆူညါနီၤ, တဘျီန့ၣ် ဖါတံၢ်ဂၤန့ၣ် အဝဲဟးလၢတၢ်မဲာ်ညါ, မ့မ့ၢ်လၢစီၤသ့ၣ်မ့ၢ်န့ၣ် အဝဲမၤသးဟးဒီးအသကိးဖဲန့ၣ်ခံဂၤသၢဂၤ လၢဖါတံၢ်တဂၤန့ၣ်အဖိခွါမး, ဖါတံၢ်ဂၤန့ၣ်အဖိခွါပာ်သၢဂၤ, အသကိးဖဲန့ၣ်အီၤဒ်ပာ်သၢဂၤဒီးစီၤသ့ၣ်မ့ၢ်တဂၤ, ခဲလၢာ်ခဲဆ့န့ၣ် ပှၤဃုဂၤနွံဂၤဒီးစီၤသ့ၣ်မ့ၢ်န့ၣ် ဃိးဂၤဒီးဖါတံၢ်ဂၤန့ၣ်, အဖါတံၢ်ဂၤန့ၣ် နကိာ်ဘိလိၤဒ်န့ၣ်တဲတသ့လၢၤဘၣ်. မ့ၢ်ဘၣ်ဃးလၢမ့ၢ်ဖဲဧါ မ့ၢ်တၢ်မဲဧါသ့ၣ်ညါဘၣ် ပှဲၤပှဲၤတၢ်တဲဝဲဖါတံၢ်ဂၤန့ၣ် တၢ်အူတၢ်ပီန့ၣ်တစဲးတမှဲၤန့ၣ် ပှၤဖးနံၤလီၤဖါတံၢ်ဂၤန့ၣ်, လဲၤမၤလိဝဲလၢတဝီသးပှၢ်အိၣ်ဒီးဖုဒူကူၣ်န့ၣ်, ဘၣ်ဃးလၢဟးလၢပှၢ်ပူၤဒုး, ဖဲန့ၣ်ကစၢ်ပှၤတဖှဲးဒုးကွၢ်ထွဲဝဲသ့လီၤဖါတံၢ်ဂၤန့ၣ် နာ်လီၤသးဘူၣ်မးဒီးဟးဝဲက့ၤလီၤ. အဝဲမိၤဆိဒုးမိၤဆိဖးဒိၣ်ညါက့ၤ, ဘၣ်ဆၣ်သနာ်က့ဒုး ကညါန့ၣ်တဝီသးပှၢ်တစဲးဖိဒီးကသံၣ်ပံကသံၣ်ကျၢၤန့ၣ် တၢ်တဲဝဲတအိၣ်ညါက့ၤဘၣ်. ဘၣ်ဆၣ်သနာ်က့ဒုး ကစၢ်တဂၤဂီၢ်ဒုး အ့စ့ဘဲယံၤလီၤ ဖါတံၢ်ဂၤန့ၣ် ပှၤဖးနံၤယံၤ, ဘျီန့ၣ်သုသ့ၣ်န့ၣ် လဲၤလဲၤလဲၤတဲသကိးန့ၣ် နံၤနူနံၤနူဖဲန့ၣ်ကသုသုကဖးဖးန့ၣ် အဝဲဖါတံၢ်ဂၤန့ၣ်လဲၤတပျၢ်ဖိဒီး ဟံးတၢ်တီဟူဖိဒိၣ်ဖိဒိၣ် စတီစတီ ပတုာ်ပတုာ် ပှၤသဲတဂ့ၤ သဲတဂ့ၤ, သဲတဂ့ၤဘၣ်လီၤ. အဝဲတဘျီန့ၣ်သုသ့ၣ်အိၣ်ဃိလီၤနၤဧၢ, အဝဲကွၢ်ဝဲလၢတၢ်မဲာ်ညါန့ၣ် ထဲအံၤဒုးပသံဝဲတၢ်ဟိဖဲန့ၣ် အိၣ်ညါမးဖဲန့ၣ်ဃုဒုနွံဒုန့ၣ် တၢ်တဲဝဲပှၤတၢ်ဟိတရၢန့ၣ် အီၣ်ဝဲသ့ၣ်ကၠီဝးလၢကၠီနၤဧၢ, အဝဲကွၢ်ကၠိဝဲဒၣ်တၢ်ဖျါဖးယံၤနၤဧၢ, အဘျီန့ၣ် ဖါတံၢ်ဂၤန့ၣ်ဒီးဟ့ၣ်ဖိဒိၣ် နသုထံၣ်ဧါ လၢန့ၣ်လၢန့ၣ်န့ၣ်, တၢ်ဟိတရၢန့ၣ် နသုထံၣ်ဧါ, တၢ်တဲအီၤဒီးဖါတံၢ် ပထံၣ်မ့ၢ်တၢ်ဟိတရၢန့ၣ်, တၢ်ဟိတရၢန့ၣ်ဒုန့ၣ်, ဘၣ်ဒီးဒုးပကဘၣ်စ့ညါတဒုအသၢနၤ, အဒုးပမ့ၢ်လဲၤကိးဂၤဒဲးဒုးဘၣ်ဒီး, ကနၢဘၣ်ပကၠိလီၤကဲ, အဃိန့ၣ်ဒုးတမံၤဂ့ၤတမံၤဂ့ၤ, နသုဘၣ်သးလဲၤကိးဂၤဒဲးမ့ၢ် တဘၣ်သးလဲၤကိးဂၤဒဲးလဲၣ် လဲၤတနီၤအိၣ်တ့ၢ်တနီၤဒီး အဖိသၣ်ဖဲန့ၣ်ဒီးတၢ်တဲအီၤအါဖါတံၢ်, ဟဲဘၣ်ဒုးဘၣ်လဲၤကိးဂၤဒဲးလၢအသၢနၤ, မ့ၢ်ဘၣ်လဲၤကိးဂၤဒဲးန့ၣ် ပဖှဲလီၤသးခံပၤနၤ, အဖိသၣ်ဖဲန့ၣ်ဒီးတဲအဖါတံၢ်ဖှဲလီၤသးဘၣ် ဖှဲလီၤသးဘၣ် ပလဲၤတဘူၣ်ဃီလီၤ, အဖိသၣ်တရၢန့ၣ် ဟးဖှဲလီၤဝဲသးတဘူၣ်ယံၤဘၣ်နၤဧၢ, ဘၣ်မနုၤဃိလဲၣ်ပှၢ်ဖဲတဟဲဘၣ်ဝဲနီတဘျီယံၤဘၣ် တၢ်န့ၣ်ကဘၣ်လၢမုၢ်ဘၣ်လီၤယါန့ၣ်, ဒီးဖါတံၢ်ဂၤန့ၣ်ကနၣ်ဝဲယၤခီယၤခီ ဘၣ်နီတမံၤဝဲလဲၣ် န့ၢ်ဂ့ၤန့ၢ်ဂ့ၤဒုး, ဖိသၣ်ဒုးဘၣ်သးဟ့ၣ်တၢ်သိၣ်လိဝဲ နကဟးယီၤလၢပှၢ်ပူၤဒီက့ညါဒုး နကဘၣ်ခးပၠးဝဲအီၤယံၤသၢ, အဖါတံၢ်ဂၤန့ၣ် ဒ်သိးလၢအကၠိသုတနၢတဂ့ၤန့ၣ် ဖါတံၢ်ဂၤန့ၣ်တဲဘၣ်ကဲဖိဒိၣ်, အန့ၣ် အိၣ်ခိးတကဲး ဖါတံၢ်ကမၤတၢ်တမံၤဒီး တဘျီန့ၣ်ဖါတံၢ်န့ၣ် တၢ်တဲဝဲဒၣ်ကၠီဒီးဝဲဟီၣ်ခိၣ်လၢ စုညါသးလိာ်ဖဲန့ၣ်ခံကၠီန့ၣ်, အဝဲဖါပျဲၢ်ကၠီဒီးဝံၤန့ၣ် ရူဒီးတၢ်အူတၢ်ပီလံ, နံၤနူ, နံၤနူနံၤနူတဘ့ၣ်အဖိန့ၣ် အူလီၤအူဖှၣ်, အူဖှၣ်အူဖှၣ်သၢထံၣ်နၤ, အူလီၤဝဲအူဖှၣ်သၢထံၣ်ဝံၤန့ၣ် ပှၤတၢ်ဖှံဝ့ၤဖှံဝီၤဝဲလၢဖိဒိၣ်ကၢ်လံၤတရၢန့ၣ်အခိၣ်ဒီခိၣ်ကပိာ်ကပၤန့ၣ် ယတၢ်တဲအီၤဒီးဖါတံၢ်န့ၣ် ဖှံဟီၣ်ခိၣ်လၢပလိၤဘၣ်ပံာ်မဲာ်သးချံဒီး ဘၣ်ပံာ်မဲာ်သးချံဘၣ် သဲတဂ့ၤ သဲတဂ့ၤ, ဝဲတၢ်ဟိတရၢန့ၣ် တၢ်အိၣ်ဖးယံၤညါက့ၤနၤဧၢ ကွၢ်ကၠိဝဲဖျါန့ၣ်, တုၤလၢမၤဝဲဝံၤန့ၣ် ဖါတံၢ်ဂၤန့ၣ်ကနၣ်ဝဲ မ့ၢ်တဘျီညါဒုး လဲၤကၠီဒုးတၢ်ဟိဒုးတနၢဘၣ်ကၠိလၢၤဘၣ် ကဲဖိဒိၣ်, ပလဲၤကၠီဒီး သဲနီတဂၤတဂ့ၤနီၤ, သုမ့ၢ်ထံၣ်လၢဖါတံၢ်ပညိၣ်ဂီၤကျိန့ၣ် ပညိၣ်ပံယၤဖါတံၢ်ခံသုနၢ်ဟူဧါ, တၢ်တုၤလၢဖါတံၢ်ကျိမ့ၢ်ပအိၣ်ဒီးန့ၣ် သုကျိကဘၣ်ပိာ်ဒီးယဲလီၤနီၤ, ပဟဲဒၣ်ခဲလၢာ်ခဲဆ့န့ၣ် ဃီဂၤညါန့ၣ်, တၢ်ဟိအဒုးပှဲၤန့ၣ်ကနၣ်လၢပိာ်န့ၣ် မ့ၢ်ခးနီတဂၤဒုး ကဲထီၣ်နၤ တဘျီန့ၣ်သုသ့ၣ်လဲၤ, လဲၤန့ၣ် နပှၤဖိသၣ်ဃုဂၤန့ၣ် နွံဂၤဒီး အဝဲစီၤသ့ၣ်မ့ၢ်န့ၣ်သ့, အပံယၤဒီးဝဲဖါတံၢ်ဂၤန့ၣ်အခံန့ၣ် လဲၤကၠီဝဲကိညိ ကိညိနၤ လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤဒုး ပှၤသုသ့ၣ်န့ၣ် တၢ်တဲဝဲပှၤဟးဃုအီၤလူၤဃုအီၤလဲၤဒီးယ့လီၤ, ဒ်သိးလဲၤကၠီဝဲကယီကယီန့ၣ် သ့ၣ်ဒ့ဝၣ်ဒ့တရၢန့ၣ် အယီၢ်ဝဲအတၢ်တသီၣ်ဘၣ်နၤဧၢ, တၢ်ဟိတရၢန့ၣ် တၢ်အိၣ်ဒီဖှဲးနၤ တၢ်နွံဒုဃိးဒုခွံဒုလီၤဒု အဖးအါညါယံၤနၤဧၢ, ဒီးအတၢ်အိၣ်ဒီး ဒိၣ်တနီၤဆံးတနီၤန့ၣ် ဘၣ်ဆၣ်သနာ်က့ဒ်သိးလၢအဖိသ့ၣ်တအိၣ်ဘၣ် တဲဝဲဒၣ်, အတၢ်န့ၣ်အိၣ်ထဲန့ၣ်တပျိာ်တပျီၤလဲၤလဲၤလီၤ အမိၢ်ပှၢ်ဖးပှၢ်လဲၤလဲၤလီၤမး, အသုသ့ၣ်န့ၣ်လဲၤဝဲဘူးထီၣ်ဘူးထီၣ်တုၤန့ၣ် နဖါတံၢ်ဂၤန့ၣ်ကွၢ်ဒီးယၤခီယၤခီအါ ဖဲန့ၣ်ခးမုၢ်ပိာ်နၤ, ဝဲဖါတံၢ်ဂၤန့ၣ်ကွၢ်ထံဝဲတဘျီဖိနၤ, တၢ်ဟိတရၢဒုန့ၣ် လူၤမုၢ်တၢ်တရၢအံၤ တမ့ၢ်ဒ်သိးလၢအိၣ်ဒီးဒံၣ်ဆံးဖိဆံး လၢတအိၣ်ဒီးဒံၣ်ဆံးဖိဆံးဘၣ်န့ၣ် အလဲၤလီၤဝဲန့ၣ်, အအိၣ်ဒီးဒံၣ်ဆံးဖိဆံးတအိၣ်ဘၣ် ဖိဒံဖိသၣ်တအိၣ်ဘၣ် တၢ်ဟူးတရၢန့ၣ် အိၣ်ထဲန့ၣ်, အီၣ်သ့အီၣ်သ့န့ၣ် နဖါတံၢ်န့ၣ်တသဲဘၣ်, ပညိၣ်ဂီၤကျိအံၤ, လၢပညိၣ်ဂီၤကျိန့ၣ် ဖိသၣ်ဖဲန့ၣ်နွံဂၤဒီးစီၤခူၣ်ဝံၤနာ်က့ ဖိသၣ်ဃုဂၤန့ၣ်ဒီးစီၤခူၣ်ဝံၤနာ်က့ ပညိၣ်ဂီၤကျိယံာ်လီၤ. အစီၤခူၣ်ဝံၤလၢစီၤသ့ၣ်မ့ၢ် စီၤသ့ၣ်မ့ၢ်နာ်က့ ပညိၣ်ဂီၤကျိလီၤ. တၢ်မ့ၢ်သးစီၤသ့ၣ်မ့ၢ်န့ၣ် တ့ၢ်လီၤဝဲကျိချံပှၤသးန့ၣ် တၢ်ဒဲးဝဲယိယိဖိလီၤနီၤ, တမ့ၢ်ဒ်သိးလၢတၢ်အူတၢ်ပီလၢအဖုမၤန့ၢ်အီၤ အဝဲအတၢ်အိၣ်တီၢ်ဒံးခံတအိၣ်ဖဲန့ၣ်တမ့ၢ်ဘၣ်. တဘျီန့ၣ် ဖါတံၢ်န့ၣ် ဆ့ ဆ့တဘံယၤဖိနၤ, နဖါတံၢ်နၤကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢဖါတံၢ်နၤကျိပအိၣ်ဒီးဖဲန့ၣ်တထံၣ်န့ၣ်, နသုသ့ၣ်ဖဲန့ၣ်နွံဂၤနာ်က့န့ၣ်, ကျိဒီးပအိၣ်ဒီးဖဲန့ၣ်ယံာ်လံနၤဧၢနၤ. ဒီးတုၤလၢကျိန့ၣ်ပအိၣ်ဒီးဖဲန့ၣ်တၢ်နွံထံၣ်ညါထံၣ်န့ၣ်, မၤသးဒ်လီၤ, တၢ်ဟိဖဲန့ၣ်တရၢန့ၣ် တၢ်ပစံၣ်ခွံခွါလီၤဃံၢ်တရံးပူၤတၢ်ကီဖးဝဲဖဲန့ၣ်, တၢ်တဲဝဲရံးလီၤမးဖဲန့ၣ် ခဲလၢာ်ခဲဆ့န့ၣ် ယဲၢ်ဒုနၤ, တနီၤနီၤဒုခးဝဲတၢ်တမံၤလၢတဲလီၤသးဒ်န့ၣ် ခးတပျုာ်နၤခးယၤခးလီၤဒု, ပှၤဘၣ်လီၤဝဲသးတဒုန့ၣ် ပှၤခးဝဲဖဲန့ၣ် ဘၣ်ခံထံၣ်သၢထံၣ်အိၣ်တနီၤ, နခးဝဲခဲလၢာ်ခဲဆ့န့ၣ် ရံးလီၤဖဲန့ၣ်ယဲၢ်ဒု, အရံးလီၤဖဲန့ၣ်ယဲၢ်ဒု တၢ်ဟိတရၢန့ၣ်ဒု တမ့ၢ်လၢဘီၣ်ဖးဒိၣ်ဖးကြဲၤကြၢ်ယၤန့ၣ်ဒု တမ့ၢ်ယံၤဘၣ်, ဖဲန့ၣ်လိၣ်ဘီဘိဒီးယၤန့ၣ်, အရံးလီၤဖဲန့ၣ်ယဲၢ်ဒုဒီးအဂုၤအဂၤန့ၣ် တၢ်ဒ်န့ၣ်လီၤမၢ်တကြၢး တဆၣ်ဖိကီၢ်ဖိလၢတၢ်ကပူၤတၢ်ကပၤန့ၣ် ပတဲယူၤကပျီၤတၢ်ယူၤကီးထီကီးလီၤန့ၣ်, သုသ့ၣ်န့ၣ် လဲၤဃီစံၣ်ညါထၢၣ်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 နၤ လဲၤဃီစံၣ်တုၤန့ၣ်ကွၢ်ဒီး, တၢ်ဟိဖဲန့ၣ်ယဲၢ်ဒုန့ၣ် တၢ်တဲအိၣ်ဒီးမိၢ်ဖးမိၢ်ဖိမိၢ်ကနီဖးကနီန့ၣ်, နသံဝဲဖဲန့ၣ်ခီတကၠိနၤ, ဖါတံၢ်န့ၣ် ပှၤနံၤဒီးသးခုဝဲဒိၣ်ကတၢၢ်အါအါပီအဖိဒိၣ်, ဒီးအနသုခးကျိတထံၣ်ဆါနၤ, ဒီးဘၣ်ဆၣ်သနာ်က့ဒီးအီၤအီၤ တၢ်ဟိအဒုပှဲၤခးန့ၣ်ခဲလၢာ်ခဲဆ့ယဲၢ်ဒုလီၤ ပအိၣ်တၢ်ဂၤပှဲၤညါဒီး ဖိသၣ်နီၢ်တၢ်အသ့ၣ်ညါနၤဖါတံၢ်, တၢ်နကျိပိာ်လီၤဒုဝဲပဘံၣ်လီၤမဲာ်ခးယံၤလီၤ, တၢ်တဲဖိဒိၣ် ပှၤခးကျိဘၣ်တခးလၢဘံၣ်မဲာ် တမ့ၢ်လၢခးဘံၣ်မဲာ်ယါန့ၣ်ဘၣ် ဖါတံၢ်တၢ်တနီၣ်ဂံၢ်လိာ်သး, နခးယၤခးဒုတဒုဒုနကွၢ်အံၤ, ပခးဘၣ်မးခံဂၤသၢဂၤန့ၣ်, မၤတဘၣ်ဘၣ်, တဘျီန့ၣ်ဖါတံၢ်န့ၣ် တဲဝဲကဲဖိဒိၣ်, ဝံဘၣ်ဆဲးထီၣ်ကျိလၢချၢဃံတခီ, ဆူညါန့ၣ် ပမ့ၢ်လဲၤဆူညါန့ၣ် ပကတိဝဲမီဖဲန့ၣ်တပူၤ မီဖဲန့ၣ်တပူၤန့ၣ် အိၣ်ဒီးထံဖိကျိဖဲန့ၣ်တဘိ, အဃိန့ၣ်ဒီး ထံဖိကျိဖဲန့ၣ်တဘိန့ၣ် ပကဘၣ်လဲၤဆါလီၤပလီၢ်ပကျဲဒ် ပကဘၣ်တဲဒီးမ့ၣ်အူခိၣ်ဖဲန့ၣ်လီၤ. ပှၤတဘျီန့ၣ် သုသ့ၣ်န့ၣ် တၢ်တဲဝဲနီၢ်တၢ်ဟိန့ၣ် ဝံဒီးဖါတံၢ်န့ၣ် ဝံဝဲဖဲန့ၣ်တဒုတဂၤ မ့မ့ၢ်လၢဖိသၣ်ရၢန့ၣ် တၢ်တဲဝဲပှၤဝံလၢအဆံတရၢန့ၣ်ဒုး မၤသးလၢအိၣ်ဝဲ 18 19 လၢအနံၣ် 20 ရၢန့ၣ်ဒုး တၢ်ဟိတဒုတဂၤဒုးဝံဝဲန့ၣ်လီၤ. လၢမၤသးလၢအတၢ်ဒုးဆံးနၤတၢ်လိၣ်ဘီဘိဒီးယါန့ၣ်ဒုး တဒုတဂၤဒုးဝံဝဲန့ၣ်ဝဲသၢ တဘျီန့ၣ်ဒီး ဝံထီၣ်ဝဲတၢ်ဟိဖဲန့ၣ် ဂၤဒုဂၤဒုဒီး ပှၤဝံလဲၤလီၤလီၤဝဲသးလၢဝံဝဲတၢ်ဟိဘၣ်တရၢန့ၣ်ဒုး ဘၣ်ကၠီၣ်န့ၢ်ဝဲထၢၣ်ဝဲမိၢ်ဝဲကျိဝဲဝးန့ၣ် မ့မ့ၢ်လၢစီၤသ့ၣ်မ့ၢ်ခီဒုး ဝံထီၣ်ဖဲန့ၣ်ဒုယံၤ ဝဲဒီမူဒီသကိးတရၢန့ၣ် လဲၤကဒီးဆူမဲာ်ညါတဘံၣ်အဃိတၢ်တဲဝဲ နမုၢ်ဘၣ်ဒုးဘၣ်န့ၢ်အီၤနၤ, ဘၣ်ဆၣ်သနာ်က့ဒုးတၢ်ဆၢကတီၢ်ဒုးအိၣ်ဒံးဖးအါညါ, တဘျီန့ၣ် အသုသ့ၣ်န့ၣ် နလဲၤဝဲတုၤဖဲန့ၣ် မီခီၣ်ထံးဖဲန့ၣ်တတီၤန့ၣ် တၢ်မီတတီၤန့ၣ် အိၣ်ဒီးတၢ်ဟိအီၣ်ဆၣ်လီၤယံၤ ထိၣ်ဂံၢ်ဆီမံၤအီၣ်ဆၣ်လီၤယံၤလီၤ. လဲၤဝဲတုၤဖဲန့ၣ်န့ၣ် နဆါလီၤဝဲအလီၢ်ကျဲဖဲန့ၣ်လံ. ဖါတံၢ်န့ၣ် ကျီန့ၢ်ဝဲသ့ၣ်ဖိဝၣ်ဖိနၤ, မ့မ့ၢ်လၢဖိသၣ်ရၢန့ၣ် ပအိၣ်ထီၣ်ဝဲမ့ၣ်အူလံ, ပအိၣ်ထီၣ်ဝဲမ့ၣ်အူဖဲန့ၣ်ခံပူၤ ခဲလၢာ်ခဲဆ့န့ၣ် တဘျီန့ၣ် သုသ့ၣ်န့ၣ် ပှၤဃိဃိကွၢ်ကွၢ်ဝဲတၢ်ဟိတဒုန့ၣ် နတမ့ၢ်တဒုဘၣ်နီၤ တၢ်ယဲၢ်ဒုန့ၣ်သု ဃိဃိကွၢ်ကွၢ် ဃိဃိကွၢ်ကွၢ်ဝဲဝံၤန့ၣ် ကူၣ်လီၤကါလီၤဝဲန့ၣ် ဖါတံၢ်န့ၣ် လဲၤကျီဝဲယၤဝဲလၢတကွံလၢသ့ၣ်ညါဘၣ် ဟဲက့ၤဒါလီၤဝဲတဘ့ၣ်တဘ့ၣ်တဘ့ၣ်န့ၣ် အဝဲမ့ၢ်အပှံာ်အသွံၣ်အသွံၣ်အသ့ၣ်ညါဘၣ် ထးအုးက့ၤဝဲဝံၤန့ၣ် ကူၣ်လီၤဝဲတလိၣ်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 န့ၣ် ဘျီန့ၣ် ဖါတံၢ်န့ၣ် တီထီၣ်ဝဲမ့ၣ်အူခိၣ်ဖဲန့ၣ်တတီၤနၤ, တီထီၣ်ဝဲမ့ၣ်အူခိၣ်ဖဲန့ၣ်ဝံၤန့ၣ် ဖိသၣ်ရၢန့ၣ် ကွၢ်ကျဲဝဲခဲလၢာ်လီၤ. ဖါတံၢ်န့ၣ် တၢ်တဲဝဲထီၣ်တ့ဝဲဒဲဖိကၠီၤလၢသ့ၣ်ဖဲန့ၣ်တခိၣ်နၤခံနၤ, တ့ဝဲဒဲဖိကၠီၤဖးဒိၣ်ဖဲန့ၣ်တဖျၢၣ်န့ၣ်, တ့ဝဲဒဲဖိကၠီၤဒုးတ့ဝဲညီလီၤ ဘၣ်မနုၤဃိလဲၣ် တဘၣ်ဒုးဝဲအခိၣ်ဘၣ်မး ကဲလၢပှၤကဆ့ၣ်နီၤဂီၢ်လီၤ. တ့ဝဲဒဲဖိကၠီၤဖဲန့ၣ်တဖျၢၣ်ဒုး နတပရဲယံၤဘၣ် တၢ်တဲဝဲဒၣ်ဆီလီၤဒီးကုဒုကျၢၤကျၢၤလီၤ. သ့ၣ်ဖဲန့ၣ်တခိၣ်န့ၣ် တၢ်တဲဝဲသ့ၣ်တခိၣ်န့ၣ် ပံၣ်ကဒီးက့ၤ ဒီးဖါတံၢ်န့ၣ် ကျီန့ၢ်ဝဲဝၣ်န့ၣ်, နဝၤန့ၣ် ကိၣ်သဲးဖးဝဲခံခီခံခီနၤ ဒ်သိးလၢဝၤကလုာ်လၢအဒိၣ်တရၢန့ၣ် ကိၣ်သဲးဖးဝဲဝံၤန့ၣ် ပှၤထီၣ်ဝံၤတၢ်မၤဝဲသ့က့ၤလီၤ. ဒီးသ့ၣ်တရ့ဝၣ်တရ့သ့ၣ်ဒ့ဝၣ်ဒ့န့ၣ် တုၤလၢတ့ထီၣ်ဝဲဒဲဖိကၠီၣ်ဖံန့ၣ်ဝံၤန့ၣ်နၤ ပှၤတဲတသ့လၢၤဘၣ်. ဖိဒံဖိသၣ်တရၢန့ၣ် ကးတခီခီ ဖီတခီခီ ဒၣ်အမ့ၢ်ဒၣ်ဟဲဘိၣ်ဝဲအိၣ်ဒံးဒီးဘိၣ်ညါဧါ နလၢပှံၢ်အမ့ၢ်အကဖုအသူၣ်အသးတရၢန့ၣ် မၤန့ၢ်ဝဲဝၣ်ကလုၢ်ပီၤဖဲန့ၣ် ဖီထီၣ်ဝဲလၢဝၣ်ကလုၢ်ပီၤပူၤတနီၤဒီး ဖဲန့ၣ်အခါဖီတၢ်လိၣ်မၤတ့ၢ်မၤကပၢၤဘၣ် တဲဝဲဒၣ်, ဖီမ့ၤဖီလၢဝၣ်ပီၤပူၤသ့ၣ်သ့ၣ်လီၤ. ဖီကသူဟီၣ်ဘီၣ်သ့ၣ် ပှၤဖီလၢဝၣ်ပီၤပူၤအိၣ်လီၤမးနီၤ ခဲခဲနာ်က့အိၣ်လီၤ. မိၤဆိတနီၤနီၤဟးလၢပှၢ်ပူၤလိၣ်ကၠီၣ်ကပၢၤဘၣ်ဝဲန့ၣ် မ့ၢ်အိၣ်ဟုသးခါကဲလီၤ. ဟုသးအံသးမိၢ်ဂ့ၤဆိကမိၣ်ဘၣ်လီၤ ဝဲစဲစဲဖိလီၤဝဲန့ၣ်. အဘျီန့ၣ် သုသ့ၣ်ဖီဖီတၢ်ဝံၤန့ၣ် တဘျီန့ၣ်န့ၣ် နကွၢ်ဒုး မုၢ်ဒုး ဘူးထီၣ်ဘူးလီၤလၢကဟါက့ၤလံ ဒီးကးဝဲတၢ်ဖံးတၢ်ညၣ်တရၢန့ၣ် တၢ်ဒဲးဝဲမံဒုးတမံဘၣ် ဘၣ်ဆၣ်သနာ်က့ဒုး မ့မ့ၢ်လၢအထံအနိအသွံၣ်အသွဲဒုး ဃ့ထးညီမုၢ်နီၢ်က့ၤ ပှၤဖါတံၢ်န့ၣ် တ့ဂုာ်လီၤဝဲကုဖဲန့ၣ် ခဲလၢာ်ခဲဆ့န့ၣ် သၢဒု ကုသၢဒုန့ၣ် ပှၤ နဖးဒိၣ်ဖိညါက့ၤနၤဧၢ တၢ်သၢဒုန့ၣ် ဝံၤတဘျီန့ၣ် နဖိသၣ်တရၢန့ၣ် ကးတၢ်ဖျဲးတံၢ် တ့ကုတ့သံကုဒိၣ်တၢ်လ့ၣ် ပမၤဝံၤန့ၢ်ဝဲလဲၣ်. တၢ်တဲအီၤဖိဒိၣ် ကုသၢဒုဒုး ဖါတံၢ်တတ့လၢပှၤတက့ၤဝံဝဲအဂီၢ်ဘၣ် ဖါတံၢ်တ့ဘၣ်ကလီကယီကယၤလၢပကပာ်တၢ်ညၣ်လၢအပူၤမး ဒီးလၢခဲဂီၤမး တၢ်ဘၣ်မနုၤအဃိလဲၣ် ခဲဒုးမုၢ်ဟါပကဘၣ်အီၣ်ဂုာ်လီၤမ့ၢ်ဒ်ကဲ အီၣ်မ့ၤတခီ အသုသ့ၣ်န့ၣ် အီၣ်ဝဲမ့ၤလံ တချုးလၢအီၣ်မ့ၤဘၣ်န့ၣ် တဲထီၣ်ဝဲတၢ်ခိၣ်တၢ်နၢ် ခူကစၢ်ပှၤကစၢ်ကိးထီၣ်ဝဲအမံၤအသၣ်ဝံၤန့ၣ် အီၣ်ဝဲမ့ၤနၤ အီၣ်မ့ၤဝံၤန့ၣ် အီၣ်မ့ၤဝံၤလီၤဒုး ပှၤဒ်သိးလၢတၢ်ညၣ်ဃ့တရၢန့ၣ် ထးအုးလီၤက့ၤလၢမဲာ်က့ၤခိၣ်လံ. မ့မ့ၢ်လၢမဲာ်က့ၤခိၣ်န့ၣ် မ့ၣ်အူဒုးလီၤယၤတၢ်လံ. ဝဲကအုးဒီးမ့ၣ်အူဖဲန့ၣ် တၢ်တဲဝဲအိၣ်ခံပူၤသၢပူၤညါက့ၤ သးထီၣ်ဝဲဒၣ်တၢ်ညၣ်ဃ့န့ၣ် ဆွံလီၤဝဲလၢကုဖးဒိၣ်ဖဲန့ၣ် ခံကုသၢကုအပူၤန့ၣ် ဆွံလီၤဝဲဝံၤန့ၣ် ကးဘၢဝဲခိၣ်လၢယၤဝါလၢ်ဃဲဃဲဒီး ပာ်ဝဲလၢသ့ၣ်ခီၣ်ထံးနၤ ဖိဒံဖိသၣ်တရၢန့ၣ် ကၠီၣ်ထီၣ်ဝဲမ့ၢ် မ့ၢ်ထံတၢၢ်ပီမတၤဒုးပီလဲၣ်သ့ၣ်ညါဘၣ် ထီၣ်ဝဲလၢသ့ၣ်ခံန့ၣ် ပှၤဖါတံၢ်ယၤန့ၣ် တချုးလၢထီၣ်လၢသ့ၣ်ခံဘၣ်ဒီး ပှၤဆါလီၤအ့ကွဲးတၢ်အူတၢ်ပီယံာ်လီၤ. လၢသ့ၣ်ခီၣ်ထံးန့ၣ် ရူးလီၤဝဲတၢ်အူတၢ်ပီနံၤနူၤနံၤနူၤနံၤနူၤ ဆါလီၤဝဲစံကွီၤဖဲန့ၣ်တကွီၤ ဝံၤန့ၣ်တၢ်ဖံးတၢ်ညၣ်တရၢန့ၣ် အဝဲပာ်ဝဲလၢသ့ၣ်ခီၣ်ထံးလီၤ. ထီၣ်ဝံဝဲလၢသ့ၣ်ခံဒုးဝံဝဲကဲဘၣ်နၤဧၢ တၢ်ဘၣ်မနုၤအဃိလဲၣ် ပာ်ဝဲဒုးတမ့ၢ်လၢကနၢဆံးဘီဘၣ်. ပှၤဖါတံၢ်ယၤဒုးတၢ်တဲဝဲတၢ်အူတၢ်ပီန့ၣ် ပှၤကနၤယံာ်လီၤ. ဘၣ်ဃးလၢဆါလီၤစံကွီၤတကပၤန့ၣ် ဒ်သိးလၢဆၣ်ဖိကီၢ်ဖိလၢယိယိဒၣ်လဲာ်န့ၣ် ဟဲဝးလီၤတန့ၢ်ဘၣ်. ဖါတံၢ်ယၤန့ၣ် ပဲဝဲလၢကၠီလီၤ. တဘျီန့ၣ် ပှၤဖါတံၢ်ယၤန့ၣ်ထီၣ်ဝဲလၢသ့ၣ်ခံလၢဒံးကျါဖိကျါဖိကျါလံၤကျါဖိဒိၣ်ကျါစၢ်လံၤကျါန့ၣ် သုသ့ၣ်န့ၣ်ထီၣ်လၢသ့ၣ်ခံန့ၣ် တဲသကိးတၢ်ဖိဒံဖိသၣ်ရၢန့ၣ်အါ အ့ၣ်ထီၣ်အီၤပၠးဒီးတၢ်ဟိညၣ်ဃ့န့ၣ် အအါစွဲကၢနၤဝဲန့ၣ် ဒီးမ့မ့ၢ်လၢဖါတံၢ်ယၤန့ၣ် ထူထီၣ်ဝဲမိၢ်ထူဖးဒိၣ်ဖဲန့ၣ်တထူ မိၢ်ကွံလၢ်န့ၣ်သု တဘျီန့ၣ် ဖါပျဲၢ်ကွၢ်တၢ်ယၤခီ ယၤခီ အီအီပၠးဒီးမိၢ်န့ၣ် အီမိၢ်ဖဲန့ၣ်လၢာ်တဖၢ အီမိၢ်ဖဲန့ၣ်လၢာ်တထူဝံၤန့ၣ် ဖါပျဲၢ်ပှၤကွၢ်ဝဲဒၣ် မုၢ်ဒုးခံလီၤလံမုၢ် ကဲတၢ်ဒီဖိဒိၣ်သ့ၣ်ကလံၤသ့ၣ် အအံၤတနၤညါအံၤန့ၣ် တဲ ဒ်နီၢ်လၢပမ့ၢ်ထံၣ်ဘၣ်ဃးလၢတၢ်ဟိမ့ၢ်ဂ့ၤ ဆၣ်ဖိကီၢ်ဖိလၢဟဲမ့ၢ်ဟဲလၢမီပူၤန့ၣ် ပမ့ၢ်ထံၣ်ဒုးနီၢ်ပယါနီၢ်တဒုခံဒုဒံး ဘၣ်မနုၤအဃိလဲၣ်တၢ် ပဒွးလၢပှၤဒီဟံၣ်အဂီၢ်ညါက့ၤမး ယိၤဒၣ် ဒီးတၢ်တဲအီၤဒီးဖါတံၢ်လၢထိၣ်ဂံၢ်ဆီမံၤမး မ့မ့ၢ်လၢထိၣ်ဂံၢ်ဆီမံၤန့ၣ် ပကယါလၢဂီၤခီတခီ ယိၤဒၣ် မၤဝဲဒ်န့ၣ် ကတီၤထီၣ်ဝဲကျိချံပာ်သးဝံၤန့ၣ် ခီဝဲဒၣ်နၤ ပှၤဖါတံၢ်န့ၣ် ခီတုၤလၢမုၢ်ဟါလီၤတုၤန့ၣ် ပှၤမုၢ်ဟါလီၤတုၤလီၤဒုး အဆၣ်ဖိကီၢ်ဖိတကိးနၤ အဖါတံၢ်န့ၣ် အသ့ၣ်ညါဝဲနၤဧၢ အလီၤဂာ်ဘၣ်ဒ်သိးလၢပှၢ်တဘ့ၣ်အပူၤတၢ်အိၣ်တမံၤနၤ ဆၣ်ဖိကီၢ်ဖိတကိးဘၣ်ကိးလၢအဆံးတရၢန့ၣ် ထိၣ်တကိးလံာ်တကိးတထံၣ် တၢ်ဟိတၢ်ဃီထီၣ်တံၢ်ထီၣ်မံၤဟဲအီၣ်ဝဲမီပူၤဟဲအီၣ်ဝဲနီၢ်ဖိမံၤဖိဘၣ်န့ၣ် ဖါတံၢ်န့ၣ်ကွၢ်တၢ်ဘျးဘျး လါဒုးကပီၤဒုးကပီၤလီၤတစဲးဖိတမှဲးဖိက့ၤ တၢ်တဲဝဲ ဒီးကွၢ်တၢ်ထံၣ်ဆၣ်ဖိကီၢ်ဖိဒီမံၤလီၤဒုး မၤတဘၣ်တၢ် ပှၤဖါတံၢ်န့ၣ်တဘျီဖိန့ၣ် ဝါ ခီဒီးယဲကိးယူၤဘိဃ့တၢ်လဲၣ်တၢ် မၤညီဆ့မိၢ်ဝါတခွဲးတၢ် ဖါပျဲၢ်ဘီလီၤဝဲ ဘီတခံလီၤဖဲန့ၣ် ယုၢ်လီၤဝဲ ကြီ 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 အပှၤစွဲလၢ ဖိသၣ်ကလၤကွၢ်တၢ်အါ တၢ်တဲအီၤဖါတံၢ်န့ၣ် နဘိလဲၤလိာ်ပျဲဘိဒီးတခွါဒၣ် ဟဲ နသုအီတၢ်ယဲမ့ၢ်သုမိၢ်သုပၢ်အဲၣ်ဝဲယၤ တၢ်တဲအီၤဖါတံၢ်တအဲၣ်ဒ်လဲၣ် တမ့ၢ်လၢပှၤအီလီၤလူလီၤဘျၢၣ်မူတရံးထီတရံးလီၤဒီး ပှၤအီတၢ်ကသံၣ်ကသီကဲလီၤဒီး မ့ၢ်သးအီတၢ်အီသ့ တၢ်နသုဖိသၣ်ခွါလံတၢ် ဟ့ၣ်လီၤဖဲန့ၣ် တဘျီန့ၣ် ပှၤတၢ်တဲဝဲဒၣ်သုသ့ၣ်န့ၣ် ယူၤသကိးဝဲတဂၤတကမၢခံကမၢ တကမၢခံကမၢနၤ ပှၤ ဆဲးဆီမၤခိၣ်သးခံကနၤဧၢ နဒုးဖါတံၢ်န့ၣ်ကွၢ်ဧၢ ဒီးဖျဲးဖိဒိၣ်သ့ၣ်မ့ၢ် နကအီယၤတံၢ်တဲတခွဲးခံခွဲး ဖါတံၢ် တၢ်တရၢန့ၣ် ယတမၤဘၣ်, မ့မ့ၢ်လၢယဖုဒုးယထံၣ်မးအီဝဲပူၤဘျီဘျီ ယဲနၢဘၣ်ယၤန့ၣ် တဲလၢၤတဂ့ၤ, နၢဘၣ်ယၤန့ၣ် အဘူးကဘီဟီနၤ, မၤဘၣ်မၤဘၣ် တၢ်တဲအီၤဖါတံၢ်, ယိၤဒီး နတမၤဘၣ်န့ၣ်ဂ့ၤလီၤ တၢ်တဲအီၤ, တဘျီန့ၣ်သုသ့ၣ်န့ၣ်ခီ, နခီ ခီခီတၢ်လၢ 9 နၣ်ရံၣ် နၣ်ရံၣ်တဆံလီၤဒုးအါ, အဖိသၣ်ရၢန့ၣ် ကတၢၢ်ယနၤ တၢ်တဲအီၤ ဒီးဖဲလဲၣ်ဖါတံၢ်, ဖဲလဲၣ်ပၢ်, ဝ့ၢ်ဖဲခီတၢ်တမီၢ်ဒံးဒီး မီၢ်ပူၤပူၤမ့ၢ်ဆၣ်မူကီၢ်ဖိဟဲဘၣ်ဟီနၤ, ဖါတံၢ်န့ၣ်ကွၢ်ဒီးယၤခီယၤခီ တၢ်တဲအီၤသုမ့ၢ်ဘၣ်သးမံန့ၣ်မံခီ ခဲမုၢ်ဆ့ၣ်ဒီးဂၢၢ်ဒီးဂီၤ, မၤမးဖိသၣ်ဖဲန့ၣ်တီၢ်လီၤထံးမံကျါ, အိၣ်တ့ၢ်ဝဲဖဲန့ၣ် စီၤသ့ၣ်မ့ဒီးအတကိးဖဲန့ၣ်ခံဂၤ, ဒီးဖါတံၢ်န့ၣ်တဂၤ ခဲလၢာ်ခဲဆ့န့ၣ် သၢဂၤလွံၢ်ဂၤန့ၣ်, အိၣ်တ့ၢ်ဝဲဖဲန့ၣ် ခံဂၤသၢဂၤန့ၣ်ဒီး ကွၢ် ကွၢ်ကွၢ်တၢ်တဘ့ၣ်အဃိန့ၣ်လၢ မီၢ်လီၢ်ခံလၢဘၣ်တပၤန့ၣ်သု, တၢ်ဟဲတခါနၤဧၢ ဟဲကိးသီၣ်န့ၣ်, ဟဲကိးသီၣ်ညါမး အသုသ့ၣ်ဖဲန့ၣ်သၢဂၤလွံၢ်ဂၤန့ၣ် ကတၢၢ်လံနၤဧၢနၤ ဟံးတၢ်တဲအီၤဒီးဖါတံၢ်, မတၤဒုးဟဲကိးခါလဲၣ်တၢ်, ဝဲဖဲန့ၣ်ဖိသၣ်ဖဲန့ၣ်တဂၤကျါဒုးမၤသးညါအိၣ်ထီၣ်လံ ပှၤဖဲန့ၣ်နံၣ် 20 ဖဲနၤ, နတဲဟုဖါတံၢ်, တၢ်ကိးခါကနၣ်ကလုၢ်လီၤလၢပီၢ်သဃးလဲၣ်, ပီၢ်တဃးလီၤ ပီၢ်တဃးလီၤ တၢ်ကိးခါန့ၣ် သဲတဂ့ၤ သဲတဂ့ၤ အိၣ်ဘှံးနီၤ အတၢ်ဟဲကိးဝဲဘူးထီၣ်, ဘူးထီၣ်လီၤဒုးအါ, ဘၣ်လၢနၣ်ရံၣ် 10 10 ဘျဲၣ်န့ၣ် ပှၤဖိသၣ်လၢမံတရၢန့ၣ် ဂၢၢ်သလၢာ်ကၠီယၤ, ဝဲအ့ၣ်တၢ်တဲအီၤဒီးဖဲလဲၣ် တၢ်မနုၤကိးခါလီၤ လၢမုၢ်ခံမုၢ်နၤန့ၣ်, ပှၤကျီဃီၤသးခံကျီကျါကျီကျါ ဟ့ၣ်တၢ်တဲအီၤ, သဲတဂ့ၤ, သဲတဂ့ၤန့ၣ်, ဝဲနၤသုသ့ၣ်န့ၣ်ခီတၢ်နၤ, တၢ်ဟဲဘူးထီၣ်ဘူးထီၣ်ဒုး ဟဲတုၤလၢသ့ၣ်ခီၣ်ထံးဒီးကွၢ်လီၤဝဲဖျါသူယုၢ်တဒုနၤ ပှၤဖးဒိၣ်ညါနၤဧၢ, အတၢ်ဟဲလၢတုၤလၢပှၤသ့ၣ်ဃၢၤန့ၣ်ဆှးဝဲဒၣ်တၢ်မဲာ်သးချံန့ၣ် ကျ့ၤဝဲလၢတၢ်ညၣ်တခါန့ၣ်, ဟဲဆှးဒီးန့ၣ်ကိးပသူဧၢနၤ, ပှၤဖါတံၢ်န့ၣ်ကွၢ်လီၤအါ, တၢ်ဖိတဒုဒုးဘၣ်ဒီးကဟဲအီၣ်တၢ်ဖံးတၢ်ညၣ်လီၤ နၤတဘျီန့ၣ် နဖါတံၢ်ယၤန့ၣ်ကွၢ်လီၤဝဲတလိၣ်ညါဘၣ်နၤဧၢ, ဝဲတၢ်ပီၢ်တဃးဒုန့ၣ် တၢ်တဲဝဲကဟဲလီၤန့ၣ် ဟဲလီၤတဘူးက့ဘၣ်နၤ, ဝဲဘျီန့ၣ်ဖါတံၢ်ယၤန့ၣ်ကွၢ်လိၣ်ညါဘၣ်န့ၣ် ကဲ, တၢ်တဲအီၤဖိဒိၣ်သ့ၣ် ကၢ်လံၤသ့ၣ် ဖိခွါသ့ၣ် နသုခးဒ်နၤ, အဖိသၣ်ရၢန့ၣ် အပှၤတဲတၢ်ခးတၢ်ယံၤလီၤ ပှၤမိၢ်ဆိဝဲမ့ၢ်ဧါ ပညိၣ်လီၤဝဲကျိနၤ, ပညိၣ်လီၤဝဲကျိန့ၣ် ခွဲးလီၤဝဲထံၣ်န့ၣ် သီၣ်ကျီကျါကျီကျါနၤ, ဝံၤ မတၤဒုဒုလီၤခးတပိၢ်, ဟး, စီၤသ့ၣ်မ့ၢ်ဒုတၢ်လဲၤခီဖျိမၤသးအါတက့ၢ်မး, ဟး, ကွၢ်လီၤဝဲတၢ်တဒုအံၤပီၢ်တဃးဧဲ, ဖးပျဲၢ်တၢ်ကျီလီၤက့ၤဝဲကျိကျီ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 နၤ, တဘျီန့ၣ် စီၤသ့ၣ်မ့ၢ်န့ၣ် တ့ၢ်လီၤဝဲကျိချံပှၤသးတဖျၢၣ်, လၢအဖုမၤပာ်န့ၢ်အီၤလၢတၢ်အူတၢ်ပီတခါဖးဆူၣ်ညါက့ၤ, တ့ၢ်လီၤဝဲဝံၤန့ၣ်, တဘျီန့ၣ်, ကွၢ်ဖါတံၢ်မဲာ်ဃဲ ပှၤဖါတံၢ်န့ၣ်ကွၢ်ဒီးယၤခီယၤခီ, သုတရၢန့ၣ်တကျီဘၣ်တကျီဘၣ် ပတုာ်ပတုာ် စတီးတဲဝဲ, ခးလၢာ်တဂ့ၤ, လီၤပှၤပတုာ်ကိးဂၤဒဲးနၤ ကဲတၢ်တဲအီၤဖိဒိၣ်သ့ၣ်မ့ၢ်, နပျၢ်လၢနၤဒ်ဒ်တဲ ကမၤသးယၤလဲၣ်, တဘျီန့ၣ်စီၤသ့ၣ်မ့ၢ်တဲအီၤပှၤဖါတံၢ်ဧၢ, ကဲဒုးယလိာ်ချံကျါဒုးအကိၢ်, ယဖုမၤဝဲန့ၣ်ကိၢ်, မ့ၢ်ဘၣ်တၢ်ဒုဒုဘၣ်ဒီးစံၣ်တမှံသံလီၤလၢ်, တၢ်တဲအီၤတၢ်, ဒီးတချုးလၢခးဒံးဘၣ်ဒုး ဖါတံၢ်ကတဲဆိညါထံၣ်နၤ, ဖါတံၢ်န့ၣ်ကိးကၠိလီၤဝဲဒၣ်, ပီၢ်တဃာ်, နဟဲမၤမတၤဒုလၢသ့ၣ်ခီၣ်ထံးလဲၣ်နၤ, ပီၢ်တဃာ်ဒုန့ၣ်လၢသ့ၣ်ခီၣ်ထံးန့ၣ်ကွၢ်ဒီးမဲာ်, တၢ်တဲအီၤပီၢ်တဃာ်ဧၢ, နလီၢ်နကျဲအိၣ်န့ၣ် က့ၤလၢနလီၢ်နကျဲ, ဟဲမၤတံာ်တာ်ဝဲတဂ့ၤ, ခဲကဒီးပကမၤဆူးမၤဆါဘၣ်လိာ်သး ဝဲဒၣ်ဖိသၣ်ရၢန့ၣ် တၢ်တဲအါအါဒီးတၢ်တဲဖါတံၢ်ပီၢ်တဃာ် ပီၢ်တဃာ် လဲၤတဲလီၤလၢပီၢ်တဃာ်မ့ၢ်နၢ်ပၢၢ်ဝဲသ့ဝဲလဲၣ်. ဖါတံၢ်န့ၣ်ကွၢ်ဃီၤဖိသၣ်မဲာ်အါ တၢ်တဲအီၤသ့ၣ်ညါဖိဒိၣ်, ပီၢ်တဃာ်ဘၣ်ဒုဒုန့ၣ် အတဲတၢ်သ့မး လၢကၠိဆူၣ်လၢန့ၣ် တၢ်ဒုအတဲတၢ်တသ့ဘၣ်. မ်တလဲၤဘၣ်, ခးဒီးတပိာ်ဘၣ်, အဲၣ်ဖိဒိၣ်နဘီလၢနထံၣ်, စီၤသ့ၣ်မ့ၢ်န့ၣ် ပညိၣ်လီၤဝဲကျိန့ၣ် တၢ်တဲဝဲတတီၤလီၤဝဲလၢတၢ်သံက့ၤဘၣ်, ပညိၣ်လီၤဝဲလိၤလိၤဖဲန့ၣ်ဖံဘၣ်ကပၤန့ၣ်, တဘျီန့ၣ်စီၤသ့ၣ်မ့ၢ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. တုၤလၢစီၤသ့ၣ်မ့ၢ်ကျိပအိၣ်ဒီးဒ်န့ၣ်, တၢ်မုၢ်ဃၢ်ဒုန့ၣ် တၢ်တဲဝဲပီၢ်တဃာ်ဒုန့ၣ် ရံးအီၤထီခိၣ်လၢချၢဃံဘၣ်ပူၤ, ကိးပသူဝဲဖဲန့ၣ်ထံၣ်န့ၣ်, လီၤကလၢာ်ဝဲဖဲန့ၣ်ပှၢ်ပူၤဒီဘ့ၣ်နၤ. တဘျီန့ၣ် ပၢတၢ်ဖးပျဲၢ်ပိာ်လံၤလူၤသးဖဲန့ၣ်တလီၤဆီဒီးညၣ်ကိၢ်လီၤလၢဖးဆါကျါက့ၤဘၣ်. ဝဲလူၤဝဲဖဲန့ၣ်ခံထံၣ်သၢထံၣ်န့ၣ်, ဂၢၢ်ဒီးမၤကပံာ်ပံာ်ကပာ်ပာ်နၤ ပှၤက့ၤစံၣ်ညါယီၤယုၢ်ယီၤယုၢ် သူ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 လီၤမးနၤ. ဖါတံၢ်ယၤန့ၣ်ကွၢ်ဟု, အဖိဒိၣ်, ယဲလံကူ ယဲလံကူ ထံဆး ထံဆး, နၤဒုးဖးန့ၢ်နၤ, နလိာ်ချံပှၤသးရၢဒုး ကိၢ်ဝဲသ့နၤ. ပှၤဖိသၣ်ရၢကွၢ်လီၤမ့ၢ်အါ တၢ်တဲအီၤပိာ်ခွါ, ထံဆးထံဆး အဝဲမးပပာ်လၢပသကိးလၢအခိၣ်သု, ပှၤ နၤဒုးထံဆးလီၤ တၢ်ဒီးခွါ, ဆူညါဒုး မ့ၢ်ဒိၣ်ဒီးဒုး နမ့ၢ်အီၣ်ပှၢ်ဒီး ပကပျဲနခံဒီဖှဲနၤ, တဘျီန့ၣ် သုသ့ၣ်ခီက့ၤတဒီတနၤညါဒ်သိးလၢတၢ်ဟိတၢ်ဃီသ့ၣ်တဟဲဘၣ်, ဘၣ်ဒီးတၢ်တနၤန့ၣ် တၢ်လိၣ်က့ၤအသု, တဘၣ်လၢတၢ်ဟဲအတီၤဒီးအတၢ်တဟဲက့ၤဘၣ်, ဘၣ်မနုၤဃိလဲၣ်, တၢ်လီၢ်တကွဲးတကွဲးဒီး လိၣ်လၢအကွဲးက့ၤလီၤမး, မ့ၢ်ဘၣ်လၢတၢ်ဟဲဘၣ်အတီၤဒီးဟဲလီၤ. တဘျီန့ၣ် သုသ့ၣ်ခီခီဒၣ်ဒီး မုၢ်ဘၣ်မံဒီးမံ, နမံတနီၤနီၤတမံတနီၤန့ၣ် တုၤလၢမုၢ်ဝါထီၣ်ဖဲန့ၣ် တဲတသ့လၢၤဘၣ်. နမုၢ်ဝါထီၣ်န့ၣ် တၢ်ကပိာ်တၢ်ကပၤန့ၣ် ထိၣ်ကီလံာ်ကီတုၤ နထိၣ်ဂံၢ်အိၣ်အိၣ် ဆီမံၤအိၣ်န့ၣ် သုသ့ၣ်န့ၣ် ဂၢၢ်ဒီးတကူၣ်သ့ၣ်န့ၣ် နဒီးတၢ်ဂၢၢ်ဂၢၢ်ပၠးတစဲးဖိတစဲးဖိညါန့ၣ်, တၢ်ကိၢ်ဒုးကိၢ် ဘၣ်ဆၣ်သနာ်က့န့ၣ် တၢ်ဂၢၢ်ဒုးဂၢၢ်က့ၤမး လၢဂီၤခီဒုး ဘှ့ၣ်မုၢ်ပကၠီလီၤညါန့ၣ်, အသုသ့ၣ်ဂၢၢ်ဒီးဘျီန့ၣ် ချံထီၣ်က့ၤဝဲ ယၤထါဃ့တရၢန့ၣ် ဆွံလီၤက့ၤလၢထၢၣ်ပူၤန့ၣ် ဟဲက့ၤလီၤလၢသ့ၣ်ခီဒ်န့ၣ်, ဖါတံၢ်ဧါန့ၣ် တီၢ်ပြါလီၤဝဲအသးဒီး ဖိလံၤဖဲနၤ, ကဲ, နသုန့ၣ်လဲၤဆှၣ်လီၤသးန့ၣ် ဖဲနကွၢ်လီၤသးဖျါနီၤ, ဖဲနကွၢ်လီၤသးဖျါလီၤ, နတၢ်ဟိညၣ်ဃ့တရၢဒုး ပကဘၣ်ပာ်တ့ၢ်ဘၣ်ကၠီဖဲတစဲးဖိလီၤ. တၢ်မ့ၢ်သးဒုးတမ့ၢ်ပကပာ်လၢသ့ၣ်ခီၣ်ထံးဘၣ်, ပကထီၣ်ဘျးလၢသ့ၣ်တီၤလိၤ, တဘျီန့ၣ် နဖါတံၢ်ဧါန့ၣ် ထီၣ်ဘျးလီၤဝဲတၢ်ဟိညၣ်ဃ့လၢသ့ၣ်တီၤလိၤလၢသ့ၣ်ဒ့ဝၣ်ဒ့လိၤန့ၣ် ဘျးလီၤဝဲဝံၤန့ၣ်, ပၢဘၢဝဲမုၢ်နၤန့ၣ် ပှၢ်တၢ်တဂီၤန့ၣ် သုသ့ၣ်န့ၣ် ကကၠီၤခးဝဲထိၣ်ဂံၢ်ဆီမံၤလံ, နပှၢ် တၢ်လီၤဝဲန့ၣ် ထိၣ်ဂံၢ်ဆီမံၤန့ၣ် ပြါကဒီးက့ၤနီၤ, အါက့ၤနၤ, အသုသ့ၣ်န့ၣ် ခးဝဲတၢ်တဂီၤန့ၣ်ဟု ကတ့ၢ်တၢ် 2 နၣ်ရံၣ်ဘျဲၣ်ဘျဲၣ်ဖဲ 3 နၣ်ရံၣ်လီၤနၤ, အိၣ်တဂၤဒုးတၢ်တဲဝဲအါအါ, တဂၤတထၢၣ်တဂၤဒုး သၢဘ့ၣ်လွံၢ်ဘ့ၣ်လွံၢ်ဘ့ၣ်ယဲၢ်ဘ့ၣ်န့ၣ်လီၤနၤ, နတနီၤနီၤခးန့ၣ်လၢဘ့ၣ်လၢဆံညါ ထိၣ်ဂံၢ်ဆီမံၤတရၢန့ၣ်, သူၣ်ခုသးခုန့ၣ် ဟဲက့ၤဝဲတုၤလၢသ့ၣ်ခီၣ်ထံးန့ၣ်, တဲတသ့လၢၤဘၣ်, ထဲဝဲထိၣ်ဂံၢ်ဆီမံၤအဆူၣ်န့ၣ် မ့မ့ၢ်လၢဖါတံၢ်ဧါန့ၣ် ပှၢ်ပူၤကဲထီၣ်ကဒီးဝဲမ့ၣ်အူတဝီနၤ, ကးမံဂ့ၤဝဲတၢ်ဟိညၣ်ဃ့န့ၣ် ထ့ဝဲကုဖဲန့ၣ်, တဂၤတဒု တဂၤတဒုလၢဖိသၣ်ဂီၤန့ၣ် ထ့ဝဲကုဖဲန့ၣ် ဂၤဒုဂၤဒုဝံၤန့ၣ်, အထိၣ်ဂံၢ်ဆီမံၤအီၤတၢ်ဟိညၣ်ဖဲန့ၣ် ယဲၢ်ဒုတၢ်ဖးအါညါက့ၤ, ပာ်လီၤဖဲန့ၣ်လၢတဂၤလၢကၢကီၢ်လိာ်သးပှဲၤသီသီန့ၣ်, ပာ်လီၤဖဲန့ၣ်ဝံၤန့ၣ် အသုသ့ၣ်ယဲၢ်ဂၤဃုဂၤနွံဂၤဃိးဂၤဒီးဖါတံၢ်ဧါန့ၣ် နဟဲက့ၤနၤ, ဟဲက့ၤလၢကျဲဂၤတဘျီညါဒုးတဟဲက့ၤခးအီၤတၢ်လၢၤဘၣ်, ဟဲက့ၤတဲဒၣ်န့ၣ်သီၣ်ဟၢလၢ, ဟၢလၢနၤ, ဟဲက့ၤဟဲက့ၤမုၢ်ထူၣ်လီၤဒုးအီၣ်မ့ၤအီၣ်မ့ၤဝံၤလီၤန့ၣ်န့ၣ် ခါခီၣ်ဖှံမးနၤဧၢ သုသ့ၣ်န့ၣ် ပှၤန့ၢ်ဘၣ်တၢ်ဖံးတၢ်ညၣ်ဂ့ၤနၤဧၢ, မ့ၢ်ခုတဂၤဒုးအီၣ်ဘၣ်ကန့ၣ်န့ၣ်, ဟဲက့ၤဝဲတၢ်တဲဝဲပှၤတဂီၤမုၢ်ဘၣ်နၤ, နဟဲက့ၤလီၤဝဲတုၤလၢတဝီပူၤနၤ မ့မ့ၢ်လၢစီၤသ့ၣ်မ့န့ၣ် ဟဲက့ၤဝံဝဲတၢ်ညၣ်ဃ့ဖဲန့ၣ်ဒုးဖးအါဖိညါက့ၤ, ပှဲၤဝဲကုဖိဖဲန့ၣ်တဒု, ဒီးဒ်သိးလၢ ထိၣ်ဂံၢ်ဆီမံၤဒုးအတၢ်ပှဲၤဝဲကုဖးဒိၣ်တဒုန့ၣ်, ဟဲက့ၤလီၤဝဲတုၤတဘျီန့ၣ် ပှၤဖုဒုးသူၣ်ခုသးခုက့ၤနၤဧၢ, တဘျီန့ၣ် ပှၤဒူဖိတဝီဖိတရၢန့ၣ်ဒီး တီၢ်ပြါဝဲသးဒီးက့ၤလီၤဝဲလၢတဝီပူၤဒီးက့ၤဝဲလၢတဂၤဟံၣ်တဂၤဃီန့ၣ်, ဘျီန့ၣ်ဒီး မ့မ့ၢ်လၢဖုဒူခွါဒုး ပှၤကွၢ်ဝဲလံၤခွါက့ၤကၠီၣ်ဒီးထိၣ်ဂံၢ်ဆီမံၤတၢ်ဖံးတၢ်ညၣ်န့ၣ် အါအါဒၣ်အီၣ်ဝဲတလၢာ်ဘၣ် ကဲတၢ်တဲအီၤဖုလံၤ, ပကစၢ်ဟံးအီၣ်ပာ်တစဲးဖိတမှဲဖိလီၤ အဂၤကျါန့ၣ်လဲၤလီၤဟ့ၣ်ဒီးတဝီသးပှၢ်န့ၣ်, နစီၤသ့ၣ်မ့န့ၣ်ခုဝဲ ဖုမၢတၢမၤတၢလီၤ, လဲၤလီၤလၢတဝီသးပှၢ်ဒၢးန့ၣ်, လဲၤဒုးအီၣ်ဝဲတဝီသးပှၢ် တဝီသးပှၢ်ဒီးအိၣ်ဒၣ်ဒီပုၢ်ဒီဝဲၢ်ဒီဆွေဒီမျိုးက့ၤ ဒုးအီၣ်လိာ်သးဂၤပၢၤဂၤပၢၤန့ၣ် နီၢ်တဘျီန့ၣ်, စီၤသ့ၣ်မ့န့ၣ် ပှၤတၢ်တဲဝဲအါတက့ၢ်လၢပှၤအဲၣ်ဘၣ်လီၤနၤဧၢ, အဝဲန့ၣ်မ့ၢ်ပှၤကညီလၢနၢ်လိၤဒီးသးဆါတဂၤလီၤ. စီၤသ့ၣ်မ့န့ၣ်ဟဲက့ၤထီၣ်အိၣ်ကဒီးဝဲဒၣ်ဖုန့ၣ်, နီၢ်တနံၤဝံၤတနံၤ, တသီဝံၤတသီနၤ, အိၣ်ဒီးဖဲန့ၣ်ထီၣ်ဘးဖဲန့ၣ်သၢသီလွံၢ်သီနၤ တဘျီန့ၣ်, ဒ်သိးလါပိာ်ဖိဒုးကပီၤဒိၣ်ထီၣ်လံ, ဖုဒူကူကွၢ်ဝဲယၤခီယၤခီ, ဆူမဲာ်ညါခံသီ, ဒုးလါကပှဲၤလီၤနၤ, ခဲတနံၤညါဒုးဘၣ်ကတဲာ်ကတီၤထီၣ်ဘၣ်သးလီၤ. ဆူမဲာ်ညါခံသီလါကပှဲၤဒုးန့ၣ် ကဘၣ်လဲၤအိၣ်ဆိနီၣ်တသီဝဲနၤ, ကဲဖုလံ သ့ၣ်မ့ၢ်, နကတဲာ်ကတီၤထီၣ်သးလံအဖုဒဲး ပတၢ်လဲၤအိၣ်တစဲး မ့ၢ်ပတၢ်လဲၤတစဲးဒုးတၢ်ဂ့ၢ်အရ့ဒိၣ်, ဒီးတၢ်လဲၤဘျီဖု, ဖုတဲတၢ်လဲၤတခါဒုးအရ့ဒိၣ်နၤ အဃိဒုးဖုတဲပလဲၤမ့ၢ်ဝံၤဒုး ပကက့ၤဟးနီၣ်လၢနဒူနတဝီ ပကက့ၤဆဲးလိာ်မး ပကက့ၤဝဲပှၢ်တဘ့ၣ်န့ၣ်, မ့ၢ်ဧါဖု, အဝဲသးခုဝဲဒိၣ်ကတၢၢ်, လၢကက့ၤဟးအိၣ်ကိးဘၣ်ကဒီးအမိၢ်အပၢ်န့ၣ် တဘျီန့ၣ်ဒီး, နီၢ်စီၤသ့ၣ်မ့ၢ်န့ၣ်, နပှၤကတဲာ်ကတီၤထီၣ်ဝဲကျိချံပှာ်သးနၤ ဖုကၠီဒီးနလဲၤဒီးနခးတၢ်မံၤမံၤကလၢအဂၤန့ၣ် တၢ်တဲအီၤဖုခးမီၤပီၤတၢ်ကးတဒုန့ၣ် တၢ်တဘူးလံဘၣ်. အဖုန့ၣ်, တၢ်တဲဝဲတဘျီန့ၣ်ဒ်သိးလၢ ကျိချံတၢ်အူတၢ်ပီန့ၣ်, အဖုန့ၣ်တမၢအကစီၤဝဲအကျိလၢၤဘၣ်, အဖုန့ၣ်မၤန့ၢ်အီၤလၢ အကျိဖးဒိၣ်တကျိၤန့ၣ်နၤဧၢ. အကျိဖးဒိၣ်တကျိၤန့ၣ် အဖုန့ၣ်တံၢ်လီၤန့ၢ်အချံန့ၣ်တတိာ်လီၤ. အဖုန့ၣ်တံၢ်လီၤန့ၢ်အချံတတိာ်လီၤ. တၢ်မ့ၢ်သးဒ်အဖုန့ၣ်တပၢလီၤမဲာ်ဖိဒံးဘၣ်, အဖုန့ၣ်တပၢလီၤဝဲဒၣ် ဒ်သိးလၢ အတဆဲးထီၣ်ဝဲဒံးဘၣ်, အိၣ်လီၤဆွံလီၤဝဲဘျါအ့ၣ်ခးသး ဒီးဘျါအ့ၣ်ဒီးလိာ်ချံစရံးဖိတၢ်ရၢန့ၣ်လီၤ. တၢ်တဲဝဲပှၤဖုန့ၣ် မၤဝဲဒၣ်ကျိချံတတိာ်အံၤန့ၣ် လၢကခးဝဲတထံၣ်လၢကဘၣ်ကဲထီၣ်လီၤနထံၣ်ဧါ. အဃိန့ၣ်ဒီး အဖုဒုးမၤသးနာ်အီၤအလံၤခွါဘူးက့ၤလီၤ. အလံၤခွါဒုး ခးလၢအဖုကျိဒုး ခးဝဲဒုးပှၤန့ၣ် တန့ၢ်ထဲန့ၣ်ညါဘၣ်, ဘၣ်ဆၣ်သနာ်က့ဒုးခးဘၣ်ဝဲနီၤ, တစဲဖိတမှဲဖိလီၤဒုး အီၣ်ဝဲအဂ့ၢ်ဘၣ်က့ၤလီၤ. တၢ်တဲဝဲ စီၤသ့ၣ်မ့န့ၣ် တယာ်ဝဲအဖုကျိန့ၣ် ဖီၣ်ဝဲဒုးတဘျီညါဒုး ဖီၣ်ညီနုၢ်လီၤဒုး မၤသးတၢ်ကိးညါလီၤတစဲးဖိ, အဂၤတမံၤဃီဒုးအညါဖိအိၣ်ထီၣ်လံ. အဃိန့ၣ်ဒ်သိးလၢညါဖိသၣ်ခါဖီၣ်ဝဲဘၣ်ပှၢ်လၢညါဖိသၣ်ခါတၢ်ထူဝဲတဝီသးပှၢ်ကျိလီၤ မၤသးဖျီတဘူၣ်ဒီး မၤလၢဖုဒိကူကျိလီၤဒုးတူၢ်ဝဲန့ၢ်ဝဲလဲၣ်. ဘၣ်ဘျီန့ၣ် နပှၢ်အဖုန့ၣ်ဟ့ၣ်လီၤကျိန့ၣ် ကဲဖုလံ, နကၠီၣ်လိကၠီၣ်လဲၤဒီးသးဒံး အဝဲကၠီၣ်ထီကၠီၣ်လီၤဝဲ တၢ်တဲအီၤဖု မ့ၢ်ခးတဘျီညါဒုးတယာ်ဘၣ်က့ၤလီၤ, ခးဘၣ်လၢညါတဘျီပှၢ်ဘူးလီၤတဲာ်သ့ၣ်ခံဃီဒီး တဘျီညါဒုးအ့စ့ဘဲလီၤ. တဘျီန့ၣ်သုသ့ၣ်န့ၣ်ကတဲာ်ကတီၤထီၣ်ဝဲဘုဘ့ၣ်ခးသး ဒ်သိးလၢ နဆ့လုၢ်ယၤလုၢ် ဒီး တၢ်လၢအရ့ဒိၣ်ရၢန့ၣ် ကတီၤထီၣ်ဝဲဝံၤ ဖုဒိကူန့ၣ် နအိၣ်ဝဲဖဲန့ၣ်တနံၤ ကဒီးဒီးမုၢ်ဂီၤတဂီၤ ဝဲဒုးခဲဂီၤဒုးကဘၣ်လဲၤလီၤ. ခဲဂီၤ လၢခဲဂီၤမုၢ်ဟါဒုးန့ၣ် မုၢ်ကနၤလီၤ. အဒုးတၢ်လီၢ်တတီၤန့ၣ်ဒုး ကဘၣ်လဲၤဒီဒီနံၤမုၢ်ဟါကျဲညါ, ဘၣ်ဆၣ်သနာ်က့ဒုးတဆဲးခံဘၣ်, တၢ်ကလဲၤကလံၤခွါလၢဖျဲၣ်ဖျဲၣ်လီၤ. တၢ်တဲဝဲလဲၤဝံဝဲဒ်သိးလၢဘုဘ့ၣ်ခးသးန့ၣ် တအါဘၣ်, လဲၤဝံဝဲဒၣ်ခံသီသၢသီအဂီၢ်လီၤ. အိၣ်ဝဲသၢတလီၢ်လွံၢ်တလီၢ်ယဲၢ်တလီၢ်ဖဲန့ၣ် တအါဘၣ်ဝံဝဲစှၤစှၤဖိလီၤ. အသုသ့ၣ်န့ၣ် တဘျီန့ၣ် တၢ်တဲဝဲဖုဒိကူန့ၣ်သု နက့ၤလီၤဝဲလၢအဒၢးခါပူၤနၤ, က့ၤလီၤဝဲလၢအဒၢးခါပူၤန့ၣ် က့ၤအိးထီၣ်ဝဲအသ့ၣ်တၢ်ဖဲန့ၣ်တဖျၢၣ်ခိၣ်န့ၣ်, က့ၤအိးထီၣ်ဝဲအသ့ၣ်တၢ်ခိၣ်န့ၣ် တၢ်တဲဝဲပှၤတဲတသ့လၢၤဘၣ်. ထီၣ်အုးထီၣ်ဝဲဒၣ်ဘၣ်ဃးဒ်သိးလၢ ထးလၢပှၤဆဲးဝဲပှၤလိၤပှၤယီၤသရၢန့ၣ်သု, အဝဲထုးထီၣ်ဝဲထးလၢပှၤဆဲးဝဲပှၤလိၤပှၤယီၤသရၢန့ၣ် ထီၣ်အုးထီၣ်ဝဲဒၣ်ဒီးသ့ၣ်တၢ်ဖိလၢအအိၣ်ဝဲဒၣ်ကိးဖဲန့ၣ်တဖျၢၣ်န့ၣ် အိၣ်ဝဲဒၣ်လံာ်တၢ်အူတၢ်ပီဖဲန့ၣ်ကနၤနၤ တကးဒံးဘၣ်န့ၣ် အဝဲထုးထီၣ်ဝဲဒၣ်ဒီးသိကိဖဲန့ၣ် အိၣ်ဝဲဒၣ်နွံကိ, သိဖဲန့ၣ်တရၢန့ၣ် တၢ်တဲဝဲပှၤဝါဆှံလီၤနၤဧၢ, ဝါလီၤသိတရၢန့ၣ်, နကဲဝဲကဘၣ်လၢသိအူသိပီယါန့ၣ် အသ့ၣ်ညါက့ၤဘၣ်. တဘျီန့ၣ် တၢ်တဲဝဲသိတရၢန့ၣ် ဖုဒိကူန့ၣ် ထုးထီၣ်ပာ်ဝဲလၢအလီၢ်ကျဲမုၢ်နီၤလီၤဒီး ဆွံလီၤဝဲလၢအထၢၣ်ဘီပှၢ်ဖဲန့ၣ်တဖျၢၣ်ဒီး အပူၤဒီးထးဟီဒီးဖီဟီဒီးကၠီဖဲန့ၣ်န့ၣ်, တဘျီန့ၣ်ဒီး န တီထီၣ်ဝဲဒၣ်လၢ လိာ်ချံ ဒ်သိးလၢ အကျိဖးဒိၣ်တကျိၤန့ၣ်အဂီၢ် တံၤလီၤဒ်တံၤလီၤဝဲတဖျၢၣ်လီၤ. ဘၣ်ဆၣ်သနာ်က့န့ၣ် ကၠီၣ်ဝဲဖဲန့ၣ်ခဲလၢာ်ခဲဆ့န့ၣ် ကၠီၣ်ဝဲဒၣ်ဖဲန့ၣ်နွံဖျၢၣ်, ကၠီၣ်ဝဲနွံဖျၢၣ်န့ၣ် လၢ ဆိကမိၣ်ဒ်ကမၤလၢ emergency ကန့ၣ်အသိး ဘၣ်ဆၣ်သနာ်က့န့ၣ် အဲၣ်ဒိးဝဲလၢအလံၤခွါန့ၣ်ခးဝဲတဖျၢၣ်လီၤ. ဘၣ်ဆၣ်သနာ်က့န့ၣ် ကၠီၣ်ဝဲနွံဖျၢၣ် တၢ်တအဲၣ်ဒိးမ့ၢ်လၢအလံၤခွါန့ၣ် ကၠီၣ်အကျိဘၣ်မး အကစၢ်ကၠီၣ်ဝဲဖုဒိကူကျိတကျိၤဒီးဘၣ်လီၤ. ဝဲတဘျီန့ၣ် အိၣ်ဝဲဖဲန့ၣ်မုၢ်ဟါမုၢ်ဂီၤကဒီးတဂီၤန့ၣ် လၢဂီၤဂီၤန့ၣ် နသုသ့ၣ်န့ၣ် ပၢၢ်ထီၣ်လၢ တချုးထိၣ်အိၣ်ဆီအိၣ်ဒံးဘၣ်န့ၣ် ပၢၢ်ထီၣ်ဝံၤန့ၣ် ပှၢ်ဒီဖုလုၢ်ခံဂၤန့ၣ် တၢ်တဲဝဲစံၣ်လီၤဒီးလဲၤထၢၣ်က့ၤလီၤ. တတဲပၠးန့ၣ်တဝီသးပှၢ်နီတမံၤဘၣ်တဘျီညါန့ၣ် ဘၣ်မနုၤအဃိလဲၣ် ဖုဒိကူန့ၣ် ပာ်တ့ၢ်ဝဲဒၣ်ဒ်သိးလၢ တၢ်ဝံတၢ်နါလၢအဘုၣ်ဝဲ လၢတၢ်ဝံတၢ်ကလၤတရၢန့ၣ်သု, လၢအဘုၣ်ဝဲဒုးန့ၣ် တၢ်ခီၣ်န့ၢ်အဟံၣ်အဃီန့ၣ် အဃိန့ၣ်ဒီး ပာ်တ့ၢ်ဝဲမၢတၢ်ခီၣ်ဟံၣ်ခီဃီဒီး ဖုဒိကူန့ၣ်ဒီးအလံၤခွါန့ၣ်လဲၤ, ပှၢ်လဲၤဝဲတၢ်လၢဂီၤလၢမုၢ်တပၢၢ်ထီၣ်ဒံးဘၣ်န့ၣ် အဖဲန့ၣ်ထံၣ်လီၤခီၣ်ထံးတဘျီန့ၣ် ပှၢ်ဒီးအနီၢ်ကီၢ်ဃီဒုးလဲၤန့ၣ်မၤတၢ်ဆိခံက့ၤ တၢ်တဲဝဲအနီၢ်ကီၢ်လၢဂီၤဂီၤဒီး မုၢ်နကပီၤဒံးဘၣ်န့ၣ်ဧါ လဲၤ လဲၤလဲၤတၢ်န့ၣ်ဖျိဖးယံၤနၤ တဘျီန့ၣ်မုၢ်ကပီၤလီၤဒုးဒီး မၤလီၤပံာ်က့ၤဆိခံဒီးသုသ့ၣ်န့ၣ် လဲၤက့ၤဝဲလၢခီၣ်ထၢထၢန့ၣ် လဲၤ လဲၤထီၣ်ဝဲတၢ်လူၤပျိၢ်ခိၣ်ပာ်ခီဃီဝဲလၢ ဘၣ်ခီပၤလၢပှၢ်ယီၢ်ပူၤတပၤန့ၣ် ခီခီပှၢ်န့ၣ် ပမ့ၢ်တဲလၢဖုၣ်န့ၣ် ပှၢ်တၢ်တအိၣ်ဘှံးစၢၤစီၤသ့ၣ်မ့ၢ်ဘၣ်လိာ်ခရးစီၤသ့ၣ်မ့ၢ်နာ်က့န့ၣ် ပိာ်ပုခံကျိၤကျီဝံၤဒီးကျိတကျီန့ၣ် တဲပိာ်တဲအါတၢ်က့ၤဘၣ် လီၤဘှံးဒ်လီၤဘှံးတၢ်ဟးကပၢၤပြိယံၤလီၤ. ခီၣ်ဒ့ခံကျီန့ၣ် ပှၢ်ခီၣ်စၢၤလးဒ့တနၤအံၤလီၤနၤဧၢ. ဘၣ်ဆၣ်သနာ်က့န့ၣ် အဖုန့ၣ်အဲၣ်ဒိးစါကွၢ် မ့ၢ်ယလံၤခွါအံၤန့ၣ် အတၢ်ကီၢ်သူၣ်ကီၢ်သးကအိၣ်ယၤ တၢ်လၢတၢ်ဂ့ၤတၢ်ဝါဒုး နကန့ၢ်ဒ်နကဘၣ်ကီနသးသၢ အလံၤခွါန့ၣ် တတဲအါတၢ်ဘၣ်သိး တဘျီန့ၣ်ပှၢ်လဲၤ လဲၤမ့ၢ်တဲလၢဖုန့ၣ် မုၢ်ဃ့ၢ်လီၤဖဲန့ၣ် 3 နၣ်ရံၣ်န့ၣ် မုၢ်ဃ့လီၤ 3 နၣ်ရံၣ်န့ၣ် လဲၤဝဲတုၤလၢ ချၢၣ်ဖးဒိၣ်တခိၣ်န့ၣ် အဃၢၤထံန့ၣ်သွါလီၤ. ဝါ, ဖုဒူကူကွၢ်ဝဲပှဲၤလံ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  ချၢၣ်တခိၣ်ဒုးတဟဲထံၣ်ဘၣ်နံၣ်လါအါလါဒုန့ၣ်, တၢ်လီၤကဟုလီၤကညီၣ်လီၤပှဲၤပှၤဒၣ်, ဝံတၢ်လၢအါထီၣ်တဲတသ့လၢၤဘၣ်. နဖုဒူကူန့ၣ်ကွၢ်တၢ်ယၤခီယၤခီနၤ, အဝဲခီဒုးမၤသးကျၢတၢ်အူတၢ်ပီယါန့ၣ်, တယာ်ဝဲဘၣ်နၤဧၢ. ဝါ, ဖုဒူကူန့ၣ်ကွၢ်တၢ်ယၤခီယၤခီဒၣ် လံၤခွါခီဒုးတသဲဘၣ်, အဖုတအီၣ်ယီၤမ့ၤဘၣ်န့ၣ် ဖးဖျဲၣ်တကးအီၤမ့ၤယံၤဘၣ်နၤ. ဝါကွၢ်, ကွၢ်တၢ်လၢန့ၣ်ထံၣ်ကၠိဝဲချၢၣ်ဒ့ဖဲန့ၣ်တဒ့နၤ, ချၢၣ်ဒ့ဖဲန့ၣ်တဒ့န့ၣ် မၤသးလၢတပှီၢ်န့ၣ်အိၣ်အါတစဲးဖိ, ဖုဒူကူသ့ၣ်ညါဝဲ, မ့ၢ်တၢ်တခါန့ၣ်ဒုး သးမံညီၤသူတခါန့ၣ်ဒုးန့ၣ်, အကဘၣ်မ့ၢ်ဒၣ်ဖဲန့ၣ်ချၢၣ်ဒ့ဖးဒိၣ်တဒ့န့ၣ်တခွ့တဃီလၢ်လၢအဂၤတဂၤဒုး ပျီဆှ့ယါန့ၣ်ဒုး, ကွၢ်ဘၣ်အီၤညီလီၤ. အဝဲန့ၣ်ကွၢ်ဝဲဖဲန့ၣ်သ့ၣ်ဖဲန့ၣ်တခိၣ်န့ၣ် တၢ်တဲဝဲ သ့ၣ်ကပၤထံးဖဲန့ၣ်တခိၣ်န့ၣ် တဖးအုၣ်ယံၤဘၣ် သ့ၣ်တခိၣ်န့ၣ်ဖးထီပယီၤနၤ. ဝါသ့ၣ်တခိၣ်န့ၣ်ထီတထီန့ၣ် တၢ်တဲဝဲအနဘၣ်ကွၢ်တၢ်လၢအခံန့ၣ် အၢၣ်ဖျိလၢတၢ်အၢၣ်ကျါန့ၣ်, တၢ်မ့ၢ်သးတမ့ၢ်သ့ၣ်ဖးဒိၣ်တခိၣ်န့ၣ်ဘၣ်နီၤ လၢအကပၤန့ၣ်အိၣ်ဒီးသ့ၣ်ဖိဖဲန့ၣ်က့ ဖုဒူကူန့ၣ်တဲဝဲလံၤခွါခဲဖုလံ, ပမၤယံာ်မၤနီၢ်သးတသ့ဘၣ်ဖုတဲ, သ့ၣ်ဖိတခိၣ်အံၤဒုး တမ့ၢ်လၢအဒိၣ်ထဲန့ၣ်ညါဘၣ်, ဒုးပထီၣ်လၢ အဝဲပျံၤမုၢ်ဒုး နထံၣ်အံၤ လီၤကစိာ်လီၤကစဲးဒုး ပထီၣ်ပာ်လီၤဖုတဲ, ပျံၤမုၢ်နၤတၢ်အိၣ်ဖဲန့ၣ်ခံဘိသၢဘိဆ့ ဘံပာ်ထီၣ်ဝဲဒၣ်သ့ၣ်န့ၣ်, ကဲဖုလံ, ပကထီၣ်တ့ဒဲဖိကၠီၤလၢသ့ၣ်ခံလီၤ ပမၤယံာ်မၤနီၢ်သးတသ့ဘၣ်. တဘျီန့ၣ်တၢ်တဲဝဲပှၤစီၤသ့ၣ်မ့ၢ်တၢ်တဘျီညါဒုးတၢ်ဖိသၣ်ခွါလီၤဒုး, ဘၣ်ဃးလၢတၢ်တ့ဒဲဖိကၠီၤလၢသ့ၣ်ခံဝဲခံဒုး မၤဝဲသ့လီၤ. ဖုဒူကူဃီန့ၣ်န့ၣ် တတ့ဝဲဒဲဖိကၠီၤဘၣ် စီၤသ့ၣ်မ့ၢ်တၢ်ခံဂၤလီၤဧဲ, တဝံထီၣ်ဝဲဒုး သ့ၣ်ဒ့ဝၣ်ဒ့သ့ၣ်ဖိဝၣ်ဖိန့ၣ် တၢ်ဘိၣ်ဘဲထီၣ်ဝဲလၢချၢဃံန့ၣ် ထီၣ်ဝဲကီငါကီငါခီငါထီၣ်ဒီးပျံၤမုၢ်ဆှီဘိန့ၣ် တၢ်အ့ၣ်ထီၣ်ဝဲဒဲဖိကၠီၤလၢသ့ၣ်ဖးထီတခိၣ်န့ၣ်ခံန့ၣ်, တၢ်အ့ၣ်ထီၣ်ဝဲန့ၣ်တၢ်တဲဝဲပှၤ မၤသးကွၢ်ဝဲလၢချၢၣ်ဒ့လီၤဒုး, အတၢ်ဘူးလီၤညါတစဲးဖိယဲၢ်, ကွၢ်ကၠိဝဲဖျါကြၢးကလး, ဝံၤတဘျီန့ၣ် ကနၣ်ဃီၤဝဲန့ၣ်မ့ၢ်ထိၣ်က့ထိၣ်ကီး ကယူၤတ့ကယူၤပှၤတၢ်တဲတသ့ဘၣ်, မ့ၢ်လံာ်လူၤနိဃဲလၢသ့ၣ်ဒိၣ်တခိၣ်န့ၣ်အခံန့ၣ်, ပှ့ၤမးကလၢာ်လၢာ်, ကလၢာ်လၢာ်န့ၣ်, စီၤသ့ၣ်မ့ၢ်ဒုးတၢ်သယုၢ်သညိဘၣ်အီၤက့ ဘၣ်ဆၣ်သနာ်က့ဒုး ဒ်ကဲဝဲမိၤဆိကထီၣ်မိၤဆိတဂၤညါဒုး ကဘၣ်မၤလိသးဒ်န့ၣ်လီၤ. ဒီးတ့ဝဲဒဲဖိကၠီၤဝံၤ ဟဲက့ၤလီၤခီဒီးအဖုန့ၣ် အတၢ်မၤအီၣ်မၤအီပာ်ဒ်သိးလၢ ဒဲအီၣ်ပာ်ဝဲတၢ်ဒီထံဒီလၣ် ဒၢးပာ်ထံဒၢးပာ်နိ တဝံၤတဘျီန့ၣ် ဟဲက့ၤလီၤအီၣ်သကိးမ့ၢ်အီၣ်သကိးထံနၤ, အဖုတကးအီၤတၢ်ဘၣ်န့ၣ် စီၤသ့ၣ်မ့ၢ်န့ၣ်တကးအဖုတၢ်ယံၤဘၣ်, ဖးန့ၣ်လီၤ. တဘျီန့ၣ်ဒီး အီၣ်သကိးမ့ၢ်အီသကိးထံဝံၤန့ၣ် ဖုဒူကူန့ၣ် ပှၤတဲအီၤဖုလံ, နလဲၤကျီနံၤန့ၣ် လၢဘၣ်ခီလၢန့ၣ် နလဲၤတဂၤဘူးလၢ်ဖုတဲ, လဲၤဘူးမ့ၢ်ဖု နဝၣ်ခိၣ်ဖဲန့ၣ် နကမၢယလဲၤကျီဝဲဒၣ်ဆံးပီၤတၢ်ဟဲလီၤမ့ၢ်ဧါ, တၢ်တခါလီၤဖုတဲ, နလဲၤကျီပလီၢ်န့ၣ်ခံပီၤ တဘျီန့ၣ် စီၤသ့ၣ်မ့ၢ်န့ၣ်လဲၤကျီဝဲဒၣ် မ့မ့ၢ်လၢအဒီတၢ်အူတၢ်ပီမ့ၢ်န့ၣ် အဝဲဟ့ၣ်လီၤက့ၤအဖုန့ၣ် လၢဟဲက့ၤလၢညါတဘျီန့ၣ်, တဘျီန့ၣ် တၢ်တဲဝဲလဲၤကျီဝဲဝံၤနၤ, လဲၤကျီဝံၤဒီးထီၣ်ပာ်ဝဲလၢသ့ၣ်ခံန့ၣ်, ဖုဒူကူဃီန့ၣ် နတၢ်တဲဝဲဒၣ်ပှၤ နတဲတသ့လၢၤဘၣ်, သ့ၣ်တခိၣ်လၢအဝဲကထီၣ်ဝဲဒၣ်အခီၣ်ထံးန့ၣ် ပှၤဖးပျဲၢ်ကိးန့ၢ်ဝဲဒၣ်ဝၣ်က့န့ၣ် တၢ်တဲဝဲနွံက့နၤ, ကိးန့ၢ်ဝဲဝၣ်က့န့ၣ်နွံက့, ဝၣ်က့နွံက့န့ၣ် နကိးဝဲဝံၤန့ၣ် ပှၤဖးပျဲၢ်ဆးလီၤတၢ်အူတၢ်ပီလံနၤဧၢ, လၢဝၣ်က့ဖဲန့ၣ်အလိၤန့ၣ် တၢ်ဆၢကတီၢ်ဒုးအိၣ်ဒံးဖးအါညါက့လၢအဂီၢ်န့ၣ်, အဝဲရူးလီၤဝဲတၢ်အူတၢ်ပီန့ၣ် စတပီၣ်ဆနပတနဖုတဒၣ်ပတဒၣ်ပပဒၣ်ပကွဲးလီၤဝဲဒၣ်ဒီး တၢ်တဲဝဲဒၣ်ဒီးမ့ၢ်ဃဲးကနၣ်ဒီန့ၣ်, အတၢ်ဒုးကွဲးဝဲဒၣ်ဒုးလံာ်မဲာ်ဖျၢၣ်တဖျါဘၣ် ဘၣ်ဆၣ်သနာ်က့ဒုးအတၢ်အကၠိလီၤမးနီၤ, ကွဲးလီၤဝဲဖဲန့ၣ်နွံက့ပှဲၤတၢ်န့ၣ်, ဖးပျဲၢ်ပျၢ်လီၤဝဲကျီ ကျီ ကျီ ကျီလၢသ့ၣ်တခိၣ်န့ၣ်အခီၣ်ထံးန့ၣ် ပျၢ်လီၤဝဲလၢသ့ၣ်ခိၣ်န့ၣ်အခီၣ်ထံးဝံၤ, ကဲဝဲဒီးလုၢ်သူလၢဟဲကၠီၣ်ဝဲန့ၣ်နွံဝီ, ကဲဝဲနွံဝီဝံၤန့ၣ်, ရူးဒီးပျးတၢ်အူတၢ်ပီန့ၣ်နံၤနူ, နံၤနူနၤ, တုၤလၢတပျ့ၤဝဲဝံၤတဘျီတၢ်အတၢ်လီၢ်ဒုးဖးလဲၢ်ညါ, ဖုဒူကူပျၢ်လီၤဝဲသ့ၣ်တခိၣ်န့ၣ် အခီၣ်ထံးန့ၣ်ဖးလဲၢ်ညါက့, နမ့ၢ်လဲၤဒုး နဟးဝ့ၤဝီၤဒုးဝါမးခံဝီသၢဝီဒုးတဘၣ်နီတမံၤဘၣ် တၢ်တဲဝဲ, အတၢ်လီၢ်န့ၣ်ဖးလဲၢ်ညါမၤဝဲ, တဘျီန့ၣ် ဖုဒူကူတုၤလၢကတဲာ်ကတီၤတၢ်ခဲလၢာ်န့ၣ်, ဖုဒူကူန့ၣ်ပှိၤန့ၢ်ဝဲဒၣ်တၢ်တဲဝဲ, သ့ၣ်လၣ်ဖဲန့ၣ်ခံဘ့ၣ်, ထွံလီၤဝဲလၢထၢၣ်ပူၤဃဲ တဘျီန့ၣ်အိၣ်ဒီးပှၤမုၢ်, မုၢ်ခံလီၤညါက့, ကဲဖုလံ, ထီၣ်လၢသ့ၣ်ခံတခီ, လါပိာ်ပိာ်ဟဲကပီၤလၢကိးတၢ်န့ၣ် ထီၣ်ဂုာ်လီၤဝဲလၢသ့ၣ်ခံန့ၣ်, ထီၣ်ဂုာ်လီၤဝဲလၢသ့ၣ်ခံဝံၤတဘျီန့ၣ် ဖုဒူကူတဲအီၤကဲဖုလံ အဝဲန့ၣ် တၢ်ဆၢကတီၢ်ဒုးဘူးထီၣ်ဘူးလီၤလံ. ဖုဒုးကတဲနၤနီၤ, ဖုန့ၣ်ကတဲနၤ, တနၤညါအံၤန့ၣ် နကဘၣ်ကွၢ်ဃီၤသးလၢသ့ၣ်ဖးဒိၣ်တခိၣ်န့ၣ်အခံန့ၣ်, နဃိန့ၣ် လၢသ့ၣ်ခီၣ်ထံးန့ၣ် နမ့ၢ်နၢ်ဟူပှၤဟဲကိးနၤမ့ၢ်ဂ့ၤ တၢ်တမံၤဂ့ၤတမံၤဂ့ၤမ့ၢ်ဂ့ၤန့ၣ် တလိၣ်နဘၣ်ကျ့ၣ်လီၤနမဲာ်သၣ်ချံနီတစဲးဘၣ်ဖုဒဲး. ကွၢ်တၢ်လၢသ့ၣ်ဖးဒိၣ်တခိၣ်န့ၣ်အခံလီၤ. ကွၢ်တုၤလၢနထံၣ်တၢ်တမံၤန့ၣ်, နမ့ၢ်ထံၣ်တၢ်တမံၤန့ၣ် ဒီးကွၢ်မ့ၢ်လီၤတံၢ်, ဒီးဖုဒုးကမၢနခးလၢဖုကျိ တလိၣ်ဘၣ်ပျံၤတၢ်ဘၣ် ဖုကအိၣ်ဖဲနလီၢ်ခံလီၤ. ဖုန့ၣ်ကမၢနခး, ဖုကမၢနခးန့ၣ် နကဘၣ်ခးအီၤတထံၣ်လၢလီၤတဲာ်ပရူၤလီၤ. လၢလီၤတဲာ်ပရူၤန့ၣ် ဖုဒဲး မၤယံာ်မၤနီၢ်နသးတဂ့ၤ. လၢလီၤတဲာ်ပရူၤန့ၣ် ပတဖိလီၤလၢသ့ၣ်ခီၣ်ထံးန့ၣ် လဲၤစံၣ်ထၢအီၤတဘျီဃီ, လါကပီၤလီၤဖုဒဲး နကွၢ်ဖျါလီၤ, ဘၣ်ကိၢ်တဂ့ၤ, နသးလီတၢ်ဂ့ၤဧါဖုဒဲး, နမ့ၢ်သးလီတၢ်ဂ့ၤန့ၣ် ပာ်နသးမ့ၢ်ဒူ ဖုဒူကူန့ၣ်တဲဆူၣ်တၢ်သးနၤ, တဘျီန့ၣ် နစီၤသ့ၣ်မ့ၢ်န့ၣ် အၢ တၢ်တဲအီၤဖု မ့ၢ်ကဲန့ၣ်ဒ်သိးနတဲအသိးလီၤ. တၢ်အိၣ် 17 နံၣ်, လၢ 17 နံၣ်ဘျဲၣ်လီၤဒုး အ့စ့ဘဲလီၤ သးဂၢၢ်လံမး, ဘၣ်ဆၣ်သနာ်က့ဒီး တၢ်လဲၤခီဖျိဒီး စှၤဒံးတစဲးဖိဒံး, နာ်က့ဒုး အ့စ့လီၤ, ထီၣ်ယီၤမိၤဆိလီၤန့ၣ်ယ့ၣ် အဝဲစီၤသ့ၣ်မ့ၢ်န့ၣ် ခီခီဒၣ်တုၤလၢ မုၢ်ခံလီၤတုၤလါကပီၤလီၤန့ၣ် တၢ်တဲဝဲဆၣ်ဖိကီၢ်ဖိလၢတၢ်ခိၣ်တၢ်ဃၢၤန့ၣ် ပှၤပှ့ၤသီၣ်မၤရ့, နတဘျီန့ၣ် ဖုဒူကူန့ၣ် စးထီၣ်တၢ်ရဲၣ်တၢ်ကျဲၤနၤဧၢ, ဖုဒူကူန့ၣ် ရူးထီၣ်ဝဲတၢ်အူတၢ်ပီလၢ သ့ၣ်လၣ်ဖဲန့ၣ်ခံဘ့ၣ်နၤလိၤန့ၣ် နံၤနူ နံၤနူနံၤနူဝံၤန့ၣ်, နံၤနူဝံၤန့ၣ် တၢ်တဲဝဲဒၣ်ပှၤ ဖုဒူကူန့ၣ် ပတကရ့ထီၣ်ဝဲလၢအနၢ်ပူၤဖဲန့ၣ်တဘ့ၣ်, ကရ့ထီၣ်ဝဲလၢစီၤသ့ၣ်မ့ၢ်န့ၣ် အနၢ်တခါထံၣ်န့ၣ်တဘ့ၣ်, ဝံၤန့ၣ် တၢ်တဲဝဲဖုဒူကူဒၣ်ညီနုၢ်လံ အဝဲလီၤစီၤသ့ၣ်မ့ၢ်ခီဒုးတမၤဘၣ်နီတဘျီဘၣ်. ဖုဒူကူန့ၣ် ထီၣ်အုးထီၣ်ဝဲတၢ်လၢအထၢၣ်ပူၤန့ၣ် ထီၣ်အုးထီၣ်ဝဲတၢ်ကံးညာ်ဖးဂီၤဖဲန့ၣ်တက့ၢ်နၤဧၢ, ပှၤထီၣ်အုးထီၣ်ဝဲဒၣ်ပ့ၤက့ဖဲန့ၣ်တက့ၢ်နီၤ တမ့ၢ်လၢပ့ၤက့ဒုးတမ့ၢ်ဘၣ် အကဲဝဲဒၣ်တၢ်ကံးညာ်လီၤ. ဘၣ်ဆၣ်သနာ်က့န့ၣ် တၢ်ကံးညာ်ဖးဂီၤတက့ၢ်န့ၣ် အလိၤဒုးအ့ကွဲးပှဲၤပှဲၤလီၤ. အဝဲဘိးဘၢဝဲစီၤသ့ၣ်မ့ၢ်အခိၣ်သးဃံနၤ ဘိးဘၢဝဲအမဲာ်သးချံန့ၣ်, ကဲဖုလံ, တနၤညါဒုးန့ၣ် ဒုးဖုဘိးဘၢနမဲာ်သးမ့ၢ်ဝံၤဒီး နကွၢ်ဃီၤလၢသ့ၣ်တခါန့ၣ် ဝံၤတဘျီဃီလီၤ တဲပိာ်တဲအါတၢ်တဂ့ၤနီၤဖုဒဲးနီၤ, ခးတထံၣ်န့ၣ်ခးဒ်လီၤတဲာ် မ့ၢ်လီၤတဲာ်န့ၣ် တခွ့လီၤတဘျီဃီနီၤ, ဒီးပျံၤတၢ်တဂ့ၤဖုဒဲး, တၢ်ပျံၤတၢ်ဖုးတၢ်န့ၣ် အရ့တဒိၣ်ဘၣ်, နာ်လၢဖုန့ၣ်, မၤမူအံၤမး, စးမၤမူအံၤမး ကးလၢခံ, အဝဲနာ်ဝဲအဖုဘူၣ်နၤ, တဘျီန့ၣ် တၢ်တဲဝဲစီၤသ့ၣ်မ့ၢ်န့ၣ် ပှၤတတဲပိာ်တဲအါတၢ်ဘၣ် အဖုန့ၣ်ဘိးဘၢဃာ်ဝဲအမဲာ်ဝံၤ ဝါ အဖုတဲအီၤကဲဖုလံ စးထီၣ်န့ၢ်လံ. လၢစးထီၣ်န့ၢ်လံန့ၣ် စီၤသ့ၣ်မ့ၢ်န့ၣ် ကၠီၣ်ဒီးမဲာ်န့ၣ် လဲၤမၤဂီၤ, ကွၢ်ဃီၤတၢ်လၢသ့ၣ်ခံန့ၣ် ပှၤထံၣ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် တတဲပိာ်တဲအါတၢ်ဘၣ်နၤ, စီၤသ့ၣ်မ့ၢ်န့ၣ်ခီဝဲဒၣ်ဖုဒူဝီဒုး ပှၤကွၢ်တၢ်န့ၣ်ကွၢ် ကွၢ်တၢ်န့ၣ် လၢသးပူၤခီန့ၣ် အရူးထီၣ်ပၠးတၢ်အူတၢ်ပီနံၤနူ နံၤနူနၤ, ခီခီခီပှၢ် ပကၠိအ့ၣ်တၢ်ဃာ်ဖျး, စီၤသ့ၣ်မ့ၢ်န့ၣ်ကီၤလီၤ တတဲတၢ်နီတမံၤဘၣ် လၢစုဒ့လိၤန့ၣ် ဒီးဖုကျိတကျီၢ်နၤ ဖုန့ၣ်တၢ်တဲအီၤတၢ် ဆဲးထီၣ်န့ၢ်အီၤတၢ်မၤန့ၢ်အီၤဒီးမဲာ်ဖိဝံၤလံန့ၣ် အိၣ်လီၤပညိၣ်ဂီၤဒီးခးလီၤ တဘျီန့ၣ် အီနၤဖးပျဲၢ်ခီ ခီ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  ပှၢ်တဲတသ့လၢၤဘၣ်. 9 နၣ်ရံၣ်ဘျဲၣ်ဘျဲၣ်န့ၣ် သ့ၣ်ခိၣ်သ့ၣ်ဃၢၤန့ၣ် ပှဲၤတၢ်ကဟုတၢ်ကညီၤတၢ် ပှၤကိးလၢအံၤလၢန့ၣ်န့ၣ် နပှၤဂုၤပှၤဂၤဒုး ပှၤနၢ်ဟူဘၣ် မ့မ့ၢ်လၢစီၤသ့ၣ်မ့ၢ်ဒုးနၢ်ဟူဝဲ ဖုဒူကူတနၢ်ဟူဘၣ်. စီၤသ့ၣ်မ့ၢ်နၢ်ဟူဝဲန့ၣ် စီၤသ့ၣ်မ့ၢ်န့ၣ်အိၣ်ဃိဒိၣ် တကွၢ်လီၤဝဲဘၣ်. တကနၣ်ဃုာ်ဝဲက့ၤဘၣ် တၢ်ကိးကိးဒံးကျီနၤ ဖုမၢကွၢ်လၢသ့ၣ်တခိၣ်န့ၣ် ကွၢ်လၢသ့ၣ်တခိၣ်န့ၣ် ပံၤပံၤန့ၣ် ကွၢ် ကွၢ်တၢ်တဘံၣ်အဖိလီၤနၤ. အဝဲထံၣ်ဝဲနၤဧၢ, မ့ၢ်အဝဲထံၣ်ဝဲတၢ်ညိဖဲန့ၣ်တခါန့ၣ် လဲၤသူ သူနၤ, ဝဲဖးပျဲၢ်ကဆဲးဒီးနၤကုလံနၤဧၢ, ဝဲကွၢ်ထံၣ်ဝဲနၤ, အဖုဒုးသ့ၣ်ညါဝဲလံ, ကလံၤခွါဒုး ထံၣ်ဝဲလံနၤဧၢ, တၢ်မ့ၢ်သးနံၤသီဘၣ်, နံၤဝဲလၢအသးပူၤန့ၣ်, တဘျီန့ၣ်ဒီး တၢ်တဲဝဲဒၣ်ပှၤ နီၢ်စီၤသ့ၣ်မ့ၢ်န့ၣ် ကွၢ်ဝဲတၢ်လဲၤသူ သူသူသူတခါန့ၣ် ပှၤဘိးဘၢဒုးဘိးဘၢအမဲာ်သးချံလီၤ. ဘၣ်ဆၣ်သနာ်က့န့ၣ် အဝဲထံၣ်ဝဲလီၤ. အထံၣ်ဝဲတၢ်လဲၤသူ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 တခါန့ၣ် အတၢ်သ့ၣ်န့ၣ်ကွၢ်ဝဲတဖျါဘၣ် တၢ်တဲဝဲ ကွၢ်ဝဲဖျါဖဲန့ၣ်တၢ်လဲၤသူသူသူတခါန့ၣ်, ဝဲစီၤသ့ၣ်မ့ၢ်ကွၢ်ထံကွၢ်ထံန့ၣ် ဟ့ အတၢ်န့ၣ်တၢ်တဲဝဲ အတၢ်အိၣ်ညါမးတဒုတဒုတဒုနၤဧၢ, တဒုတဒုန့ၣ် တၢ်တဲဝဲတပြဲဘၣ်, စီၤသ့းမ့ၢ်ကွၢ်ဝဲဒ်လီၤဂာ်ဒ်လီၤဂာ်ဒ်သိးလၢတၢ်ဖိသူဖိညီက့ၤ, ဘၣ်ဆၣ်သနာ်က့ဒီး အဖုန့ၣ်တတဲပျးန့ၢ်အီၤဘၣ်ဒီး အဝဲတစးဝဲက့ၤဘၣ်. တဘျီန့ၣ် စီၤသ့းမ့ၢ်ကွၢ်ကွၢ် ကွၢ်ကွၢ်န့ၣ် အတၢ်တဒုဒုတရၢန့ၣ် နဆိကမိၣ်လၢတၢ်ဖိညီန့ၣ်, အဝဲကွၢ်အတၢ်ဖိညီတရၢဒ် အိၣ်ဖဲန့ၣ်တဘျုးဒုညါနီၤ, နကွၢ်ကွၢ် အတၢ်ဟဲအါတဒု, ကွၢ်ကွၢ်ကွၢ်တၢ်ဟဲအါတဒုနၤ, ဝဲကွၢ်ဖဲန့ၣ် အတၢ်အိၣ်မးယဲၢ်ဒုဃုဒုနွံဒုနၤ ဝဲကွၢ်ဝဲဖျါန့ၣ်, အခိၣ်သီဒုကွၢ်ဝဲဖျါခံဒုသၢဒုလီၤ, လၢခံဒုန့ၣ် ခိးဝဲတၢ်န့ၣ်ကဘၣ်လၢဖးဖီမုၢ်လၢန့ၣ်, အဝဲကွၢ်ဝဲခဲလၢာ်ခဲဆ့န့ၣ် ထံၣ်ဝဲနွံဒုနၤ, တၢ်နွံဒုဒ်လဲၣ်, မၤခးဖဲလဲၣ်ဒုလီၤ, ပှၤဖးပျဲၢ်န့ၣ် ပညိၣ်ကကျိလံ, တသဲဘၣ်, နပညိၣ်ကကျိန့ၣ် ခးဒ်တခးဝဲဒံးဘၣ်, ဝဲဝဲခီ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 တဘ့ၣ်အဖိန့ၣ် ကွၢ်ထံထံ, နကွၢ်ကွၢ်တဘ့ၣ်အဖိန့ၣ် တၢ်လီၤမၢ်တဒု, ကွၢ်ကွၢ်တဘ့ၣ်အဖိန့ၣ် တၢ်လီၤမၢ်တဒု, ကွၢ်ကွၢ်တဘ့ၣ်အဖိန့ၣ် တၢ်လီၤမၢ်တဒုနၤ, ပှၤတၢ်တကိးယံၤဘၣ်နၤဧၢ, အဝဲဆိကမိၣ်ဝဲတၢ်ဖိညီတရၢတကိးဘၣ်နၤ, တဘ့ၣ်အဖိကွၢ်ကွၢ်လၢ တၢ်ကတီၢ်ထံးဖဲန့ၣ်န့ၣ်, အဝဲကွၢ်ဖျါဝဲန့ၣ် တၢ်အိၣ်ဖဲန့ၣ်တဒုန့ၣ်သူယုၢ်, စီၤသ့းမ့ၢ်နံၤနီၢ်ကမူၣ် ကမူၣ်နၤဘၣ်ဂီၢ်လံတဘျီညါဒုး, တကဘီဒံး, ဖးပျဲၢ်ပညိၣ်ဃီၤဝဲကျိဖဲန့ၣ် လိၤလိၤဒီးတၢ်သူသူဖဲန့ၣ်ဒုန့ၣ်, လိၤလိၤခိၣ်တိသၣ်ဒီးခိၣ်တိသၣ်လီၤ. တဘျီန့ၣ် စီၤသ့းမ့ၢ်ကွၢ်လိၤလံဧါ, လိၤတထံၣ်န့ၣ်, စီၤသ့းမ့ၢ်န့ၣ်ခွဲးလီၤဝဲကျိပအိၣ်ထီၣ်ဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ထီၣ်ဖဲန့ၣ်တထံၣ်န့ၣ်, တၢ်ဖိသူဖိညီကိးနီၢ်ဘျီဒီး သးမံညီကလုၢ်ဝဲန့ၣ်, ဝ့ၢ်စီၤသ့းမ့ၢ်န့ၣ် အ့ သးမံညီမုၢ်, လီၤတဲာ်သီၣ်လၢသ့ၣ်ခီန့ၣ် ဘြိဘိ ကိးပသူဝဲလူၤလံ, တၢ်ဖုဒူကူခီဒုး ဃဲၤလီၤက့ၤအလံၤခွါ တၢ်ကံးညာ်ကန့ၣ်ဖျါ, ဖုလံၤဧၢ, လီၤတခီ စီၤသ့းမ့ၢ်န့ၣ်တတဲပိာ်တဲအါတၢ်ဘၣ်, နပာ်က့ၤဝဲအဖုကျိဝံၤန့ၣ်, ခးဝဲအဖုကျိဒ်တၢ်တဲဝဲပှၤတဘျီညါဒုးမၤသး ကိးညါတစဲးဖိ, အကစၢ်ဒုးဖံးဘၣ်ဒုးတခံဒုးတခံ ဘၣ်ဆၣ်သနာ်က့န့ၣ် အါ တကးဝဲအဃဲဘၣ်, တဘျီန့ၣ် တၢ်လါကပီၤလီၤဝဲစှၢၤလီၤန့ၣ်, ဖးပျဲၢ်တမၤယံာ်မၤနီၢ်သးဘၣ်လၢအဖုတဲအီၤဖျီၣ်တခီန့ၣ် ဖးပျဲၢ်ပတဖိလီၤယမးလၢသ့ၣ်ခီဒံးနီၢ် ရီရါရီရါရီရါ ဝါဃီၤဖဲန့ၣ်တၢ်ခဲကျါဖဲန့ၣ်, ဝါဃီၤဝဲလၢတၢ်ခဲကျါဝံၤန့ၣ် တၢ်တဲဝဲတၢ်တဘျီန့ၣ် ပှၤ တဘျီဃီလီၤနၤ, နပဝါဃီၤဖဲန့ၣ်ဝံၤန့ၣ် ပခွံခွါဖဲန့ၣ်မ့ၢ်တၢ်တဃူတၢ်တဃာ်ကျါသ့ၣ်ညါဘၣ်နၤ ပတၢ်ကိးပသူလီၤကလၢၤဝဲဖဲန့ၣ်ပှၢ်ပူၤန့ၣ်, တဘျီဖိဒီး စီၤသ့းမ့ၢ်န့ၣ်လဲၤဖီၣ်ချုး, စီၤသ့းမ့ၢ်ဖီၣ်ချုးန့ၣ် ပှၤဖးပျဲၢ်ဝံၤအကဘိခရၣ်, ဝဲ သံဝဲဖဲန့ၣ်တဘျီဃီနၤ, ပကွၢ်ဝဲသးမံညီတဒုနၤ အၢအၢကစဲအကျီမံ, သးမံညီဒုတဂၤသးမံညီမုၢ် သးမံညီဒုတပြဲသးမံညီဒီးအါ လါလီၤသးမံညီဒု, လၢဟဲက့ၤဝဲတုၤလၢသ့ၣ်ခီၣ်ထံးန့ၣ်, အဖုပူၤလီၤမ့ၣ်အူကဲထီၣ်လံနၤ, ကဖုဂၤပူၤလီၤမ့ၣ်အူချ့တၢ်လံနၤ, လဲၤဃီၤတၢ်တကဲဖိဒီး, မ့ၢ်လၢဖုဃီဒီး အါ တၢ်ကၠီဖုလံၤမၤယံာ်မၤနီၢ်သးတဂ့ၤ, မ့ၢ်ချ့မ့ၢ်ချ့, ကအုၣ်လီၤမ့ၣ်အူကဲလံကဲ, ဒိထီၣ်လၢထံကျီပူၤတခီ, တဘျီန့ၣ်တၢ်တဲဝဲပှၤတဲတသ့လၢၤဘၣ် နပအိၣ်ထီၣ်ဝဲမ့ၣ်အူန့ၣ်, မ့မ့ၢ်လၢဖုဒူကူန့ၣ် ပှၤတၢ်ဖိတၢ်လံၤတၢ်ပှၢ်ဖျဲၣ်ဆ့နၤဧၢ ဖုဒူကူန့ၣ်, တဘျီန့ၣ်, ဖဲန့ၣ်သ့ၣ်တခိၣ်နၤခီၣ်ထံးန့ၣ်, နပှၤပအိၣ်လီၤဝဲမ့ၣ်အူပူၤန့ၣ် ပှၤတၢ်ဃိဝဲန့ၣ် သးမံညီန့ၣ်ဃိဒီးလီၤဒီးလီၤဝံၤဒီးလီၤဝဲဒီဒီဒုလီၤတၢ်တဲဝဲ, ဒီးဖုဒူကူန့ၣ်, တၢ်တဲဝဲကမၤန့ၢ်ဝဲအသး ဆိကမိၣ်ဝဲ ဒီးကမၤန့ၢ်ဝဲအသးန့ၣ်မ့ၢ်, အိးလီၤဝဲဟၢဖၢပူၤကွၢ်လီၤဝဲသံသူၣ်က့ၤ, သးမံညီတဒုအံၤလၢ်လံနၤ ဖုဒူကူလီၤကမၢကမၣ်ဖုနၤဆၢဖုနၤ, သးမံညီတဒုအံၤအဝဲကွၢ်ဝဲအသးန့ၣ် အတၢ်အိၣ်သူချံကလးနၤ အသးန့ၣ်အတၢ်အိၣ်နွံဖျၢၣ်နၤ, ဒီးသးမံညီဒုမ့ၢ်သးမံညီပျုၤ သးမံညီကဂၢၤဟီ သးမံညီသးမံညီဒီး သးအိၣ်သံနွံဖျၢၣ်ခါကၢ်လီၤ, အတတဲပိာ်တဲအါတၢ်ဘၣ်, ဖးပျဲၢ်ဒ့ဝဲအသးန့ၣ် ခွဲးန့ၢ်ဝဲလၢဒီကနၣ်ဝံၤန့ၣ်, တၢ်တဲဝဲဒၣ်အသိပီၢ်ဖဲန့ၣ်အိၣ်နွံကိးနၤ, အဝဲမၤဝဲအသိပီၢ်တရၢန့ၣ် တၢ်တဲဝဲတဒိၣ်ထဲန့ၣ်ညါစံးဘၣ် ဆံးဆံးဖိယံာ်လီၤ, ပအၢၣ်လီၤဝဲသးမံညီသဒံဖဲန့ၣ် တတိာ်တတိာ်တတိာ် ပအၢၣ်လီၤဖဲန့ၣ်နွံတိာ်, ဝံၤန့ၣ်ဖးပျဲၢ်ဆဲးဆူဝဲဃီဃာ်ဃီဃာ် ဃီဃာ်ဃီဃာ်နၤ တဘျီန့ၣ်မ့မ့ၢ်လၢ သးမံညီမိၢ်ပှၢ်ဒ်န့ၣ် ဒီးလီၤဝဲဖဲန့ၣ် မ့ၢ်ဒၣ်သွံၣ်ယၤသွ့ဒီးအပှံာ်အီကဖုအီသ့ၣ်ညါမးနၤ, ဖီထီၣ်ဝဲန့ၣ်ဝးပီၢ်ဖးဒိၣ်ဝးကလုာ်ပူၤဖဲန့ၣ်, လူလီၤဝဲဒီးထံဒီးနိဝံၤန့ၣ်, နဖီထီၣ်ဝဲကလၢာ်လၢာ် ကလၢာ်လၢာ်နၤ, အီအဖုခီန့ၣ်, ဖဲန့ၣ်ပာ်ဃ့ၢ်ဝဲသးမံညီၤသူဒုန့ၣ်သု, ပာ်ဃ့ၢ်ဝဲသးမံညီၤသူတဒုန့ၣ်ဖးဒိၣ်ညါ. စီၤသ့ၣ်မ့ၢ်ခီဒုအဖုတဂၤမ့ၢ် တၢ်တဒုအံၤဒီးမ့ၢ်ဂုာ်အီၣ်ညါဝဲတဘၢဘၢအံၤမ့ၢ်ဘၣ်လဲၣ်နၤ အကစၢ်ဟီဒုတသ့ၣ်ညါဝဲက့ၤဘၣ်. နတဘျီန့ၣ် အဖုန့ၣ်တၢ်တဲဝဲပှၤတုၤလၢန့ၢ်ဝဲဒၣ်သိနီၤ သးမံညီၤသူဖဲန့ၣ်နွံဖျၢၣ်သဒံဝံၤန့ၣ် ပှၤဖးပျဲၢ်န့ၣ်ရူးဒီးဝဲတၢ်အူတၢ်ပီနံၤနူနံၤနူနံၤနူ လံာ်လူၤအူလံာ်လူၤအူလံာ်လူၤဝဲတဘံယၤဖိနၤ တၢ်တဲဝဲသးမံညီၤသဒံနွံတိၢ်လၢအတၢ်အိၣ်ဝဲလၢသိအူသိပီပူၤနွံပီန့ၣ် အတၢ်လီၤကရဲလီၤဘှံးလၢကၠီ, သိအူသိပီအီၣ်ဝဲ ထီၣ်ဝါဝါဆှံဝါကဒုညါက့ၤနၤ. ဝံၤန့ၣ် ဖုဒူကူန့ၣ်မၤန့ၢ်ဝဲဒၣ် ပလီလၢအဒိၣ်ဒီးဖဲန့ၣ်တဖျၢၣ်, ပလီတမ့ၢ်ပလီယံာ်မၤယၤသီသိကိန့ၣ် နွံဖျၢၣ်န့ၣ် ဖုဒူကူန့ၣ်လူက့ၤဝဲတခိၣ်ဃီလီၤ. ဖုဒူကူလူလီၤဝဲတခိၣ်ဃီဖဲန့ၣ် မ့ၢ်ဘၣ်ဃးလၢတၢ်တဲဝဲတၢ်ဒၢတဖျၢၣ်န့ၣ် နဲဝဲဝၣ်ကျုာ် ဝၣ်ဖိဝၣ်ဘှ့ဖိပီၤန့ၣ် အ့ကွဲးကပၤန့ၣ် အ့ကွဲးပှဲၤပှဲၤက့ၤလီၤ. ပှၤဖုဒူကူရူးဒီးဝဲတၢ်အူတၢ်ပီန့ၣ် သီၣ်လီၤကလၢာ်ဝဲလၢပှၢ်ပူၤန့ၣ် စံးတနဘၣ်လၢသရၣ်ဘၣ်နံနူနံနူန့ၣ် နမ့မ့ၢ်လၢအတၢ်ကိးဖဲန့ၣ် ဃုကိးနွံကိးန့ၣ် ပာ်လီၤဝဲလၢမ့ၣ်အူပူၤကၠီဖဲလံနၤ. ဖုဒူကူန့ၣ် ကတဲာ်ကတီၤတၢ်ဝံၤခဲလၢာ်လံ. ချ့ဂ့ၤမးတၢ်တဲဝဲ မ့ၢ်ဘၣ်ဃးလၢတၢ်ကန့ၣ်တဖၣ်န့ၣ် တဘျီဖိဒီး ကိးဝဲအတၢ်ကလးမံလံမ့ၢ် ကဲဖုလံ မၤယံာ်မၤနီၢ်သးတဂ့ၤဖုဒဲး, နကျးတဒုန့ၣ်ထံၣ်, ကျးသးမံညီၤဒုန့ၣ်, အါဒၣ်ဖုလံယတဲနၤ ပအီၣ်န့ၣ်အီၣ်, ဝဲပအီၣ်လီၤဖဲန့ၣ်ကိၢ်ကိၢ်လၢလၢန့ၣ်, နလူလီၤဖဲန့ၣ် တလူပူၤဖဲန့ၣ်, ဒီးဖုအီၣ်ယီၤဝဲမး, အါ တအီၣ်ဘၣ်ဖုဒဲး, အီၣ်လၢနၤနခီ, အီၣ်နီၤ အီၣ်မ့ၢ်လၢာ်ဖုဒဲး, ယူၢ်ဃုာ်ဒီးသံအထံန့ၣ် ဒီးဖုအကိၢ်ဝဲ အ့ အကိၢ်ဒီးအူသူအီၤသု အီၣ်ဖုန့ၣ်တဲန့ၢ်ဆိလီၤ မၤတဘၣ်နၤစီၤသ့ၣ်မ့ၢ်န့ၣ်, အဝဲအီၣ်အီၣ်အူသူအီၣ်အူသူဝဲန့ၣ်တပျ့ၤ, တပျ့ၤတပျ့ၤတပျ့ၤဝဲတပှၢ်တၢၢ်န့ၣ် တတဲဝဲ, အီၣ်ဝဲအသံလၢာ်နၤ, အီၣ်ညီမ့ၢ်န့ၣ်အတၢ်မ့ၢ်သ့ၣ်ညါဝဲလၢၤဘၣ်, မ့ၢ်အတၢ်ခးအဆံအဆၢအဘဲအတဘဲအသ့ၣ်ညါမး တၢ်အံသၣ်တပာ်မိၢ်က့ၤတပာ်န့ၣ်, ဘျါပဲလဲၣ်န့ၣ် ဒီးဘီဒီးတဘီကံဘၣ်နၤ, ဝဲသးမံညီၤသူဖးဒိၣ်ဒီးဒုန့ၣ် အဖးပျဲၢ်ကိးပယၤဒီးမ့ၢ်ဒီနံၤဒု, နကိးဒုတမ့ၢ်ကိးဒီနံၤယံၤဘၣ်, ဘၣ်ဆၣ်သနာ်က့ဒုတၢ်ဒီဟါညါဒုလီၤဘဲလီၤ, လၢန့ၣ်ခီတၢ်ဒိၣ်ထီၣ်သီအီၣ်တၢ်ဂ့ၤဒီး, ကျးထံဝဲဒ်လၢာ်ကၠီ, အိၣ်တ့ၢ်အထံအနိရဟါယူၤခဲလၢာ်ဖုဒဲး, ဒီးဖုအီၣ်လၢအထံပအီဘူးအနၤကိၢ်ဒံး အါကိၢ်ဒီးအူသူအီၤသု, အဝဲအီၣ်အူသူ အီၣ်အူသူနၤ နံၣ် 10 20 ဒိၣ်ဒီး လၢာ်ကျါ, အါ ဖုန့ၣ်န့ၣ်ဒီး, ထံဆးထံဆး, ကဲဖုလံ တဘျီညါဒုဖုကစးထီၣ်နီၣ်တၢ်ဖံးတၢ်မၤတခိၣ်ဝဲ, ကဲ, ဘ့ၣ်လီၤနကူနကၤခဲလၢာ်ဒံး, အါ တၢ်တဲအီၤဖုနဟးမၤပျံၤတၢ်န့ၣ်တဂ့ၤသု ဖိသၣ်ခွါဒံးဒီး မၢလၢဘ့ၣ်လီၤကူကၤခဲလၢာ်, ဘ့ၣ်လီၤဘူးဝဲလဲၣ်, တၢ်မျဲမျီအိၣ်လၢခိဝဲယၤအံၤ တၢ်မျဲမျီတၢ်မျဲမျီတဂ့ၤဖုဒဲး, ဖုမ့ၢ်တဲလၢဘ့ၣ်လီၤခဲလၢာ်န့ၣ် ဘ့ၣ်လီၤခဲလၢာ် အါ, မၤတဘၣ်ဒီး ဖးပျဲၢ်ဘဲအံၤလီၤဝဲဒ်န့ၣ်, ဟဲတံၢ်ဃာ်ဝဲဒီးဆူညါသးဃဲ, ကဲဖုလံ, ဃးလၢချၢဃံဒံး, အဖုန့ၣ်တၢ်ဝဲဃးလၢချၢဃံန့ၣ်, အဖုန့ၣ်ထီၣ်ဒီးဝဲဒၣ် ဝ့ၢ်မ့ၢ်ထးမ့ၢ်လၢပှၤဆဲးတၢ်သ့ၣ်ညါဘၣ် ဒီးသိအူသိပီဖဲန့ၣ်တကိးန့ၣ်, တဘျီန့ၣ်တၢ်တဲဝဲဖးပျဲၢ်ရူးထီၣ်တၢ်အူတၢ်ပီနံၤနူနံၤနူနံၤနူ ပြီဂီၤဖဲန့ၣ်ချၢဃံန့ၣ် ဖှါ ဘံဘှဲမ့ၢ်ဖီဖးဖီဖးန့ၣ်, ဆီလီၤဝဲထးခိၣ်ဒီးထံ ဒီးသိအူသိပီလၢအဝဲကျဲၤကျီဝဲဒီးတၢ်သဒံနွံဖျၢၣ်န့ၣ်သု, ဆီလီၤဝဲဆဲး, ကွၢ်ဖးပျဲၢ်တၢ်ပျ့ၤလီၤလၢချၢဃံန့ၣ် ကၠူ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  အ့ အ့ အပူၤ ဆါအ့ထၢအ့ ဆါအ့ထံဒီးကီ, အဖုန့ၣ်ဆဲးတခီခီ, ရူးဒီးတၢ်အူတၢ်ပီတခီခီန့ၣ်တပျ့ၤ တပျ့ၤတပျ့ၤတပျ့ၤဝဲန့ၣ် ပှၤတၢ်တဲဝဲအံၤထုးအံၤစူၤတပှၢ်တၢၢ်က့ၤလီၤ. ပှၤဖုဒိကိန့ၣ် ဆဲးဆဲးဆဲးဒၣ်ချ့နၤပှၤတဂၤန့ၣ်, တပျ့ၤတပှၢ်တၢၢ်ဝဲန့ၣ် တၢ်တဲဝဲသးချၢဃံန့ၣ် ပှၤသွံၣ်ဂီၤတုာ်ဖးနၤ, ဖုလံ, ချၢဃံဝံၤလံ, လၢသးနၢပှၤတပၤ, ဃးလၢမဲာ်ညါန့ၣ် ဖုဒိကိဆဲးလီၤလံ. ပှၤဖုဒိကိဆဲးညါ စူၤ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 နၤ ဆဲးဒီးဆဲး ဆဲးဒီးဆဲး ဆဲးဝဲအခါန့ၣ် နဘၣ်ဖဲဖးဖီမုၢ်တကွၢ်မုၢ်န့ၣ် ကလံၤန့ၣ် ဟဲအိၣ်ညါမးအူ, နပှၤဖုဒိကိတစ့ဝဲစါဝဲဘၣ်, ဆဲးဒီးဆဲးလီၤ တပျ့ၤ တပျ့ၤတပျ့ၤဝဲသးနၢပှၤဝံၤန့ၣ် ကဲဖုလံ, မၤလၢစုဒ့ခီၣ်ဒ့ဒံး, ဆဲးလီၤဝဲစုဒ့ခီၣ်ဒ့ဝံၤန့ၣ် မ့ၢ်စုညါခိၣ်စုညါလၢ်ပှ့ၤမ့ၢ်, တၢ်တဲဝဲနၢ်တကါထံမ့ၢ်ကီၢ်ကျၢၢ်ခံကီၢ်ကျၢၢ်ပူၤ ခိၣ်ကဒိပှၤခီၣ်ညါမုၢ်ခီၣ်ညါသးစုညါသးသ့ၣ်ညါဘၣ်နၤ ကယဲၢ်မိၢ်ပှၢ်ဒီတဂၤန့ၣ်, ဆဲးဒီဂၤလီၤ. တၢ်တဲဝဲဆဲးဃုာ်ဒီးဘီကၤချံခံဖျၢၣ်န့ၣ် လၢာ်ကၠီယံၤလီၤ. ဆဲးဝဲဒီးဖီခိၣ်ဖးလၢ်မ့ၢ်သ့ၣ်ညါဘၣ်နၤ ဆဲးဝဲခဲလၢာ်လီၤသု ဝါ တုၤလၢ ဖုဒိကိန့ၣ် ဆဲးဝဲသိအူသိပီသိထံတၢ်သဒံထံတကိန့ၣ်သု, လၢာ်တဘျီန့ၣ်, ဒ်သိးလၢ အကိးအဖီမ့ၢ်ထးသ့ၣ်ညါဘၣ်, ဖုဒိကိန့ၣ် ဆွဲလီၤလၢမ့ၣ်အူပူၤခဲလၢာ်န့ၣ်, မ့ၢ်လံာ်တၢ်အူအီၣ်တၢ်ပီလၢဟဲကၠီဝဲန့ၣ် ဖုဒူကူန့ၣ် တၢ်ဒဲဝဲဒၣ်တၢ်အူတၢ်ပီတဘိန့ၣ် ဖးပျဲၢ်ရူဝဲကွၢ်လီၤဝဲဘၣ်လီၤဒီးဆွံလီၤဝဲလၢမ့ၣ်အူပူၤခဲလၢာ်န့ၣ် ကဲထီၣ်လီၤမးလၢကၠီ နတုၤလၢဝံၤတဘျီန့ၣ် တၢ်တဲဝဲသၢမနံၤမးတအိၣ်ဘၣ်နၤ, အတၢ်န့ၣ်ကဘၣ်ဒ်သိးလၢဂီၤခီဖဲန့ၣ် 2 နၣ်ရံၣ် 2 နၣ်ရံၣ်ဘျဲၣ်ဘျဲၣ်လံ. တၢ်တဲဝဲတဲတသ့လၢၤဘၣ်. နပှၤအကစၢ်န့ၣ် တၢ်တဲဝဲပှၤတူၢ်ဝဲတန့ၢ်လၢၤဘၣ်န့ၣ် ခိၣ်သးဃံတူယူၤလီၤလံနၤဧၢ နစီၤသ့ၣ်မ့ၢ်န့ၣ်, ဘံယၤဖိဒီးဖးပျဲၢ်လီၤထီၣ်ခိၣ်လၢချၢဃံဘိ လၢလီၤထီၣ်ခိၣ်လၢချၢဃံဘိဘျီန့ၣ် ဖုဒူကူဒုးကွၢ်ဘျါ စီၤသ့ၣ်မ့ၢ်န့ၣ် ပှၤလီၤထီၣ်ခိၣ်လၢချၢဃံန့ၣ် ငွဲၣ်လူၤလံနၤဧၢနၤ ဒ်သိးဒီးအလိၤသးယီၢ်သးဝးဝးလီၤဝဲတစိၤက့ၤ. တၢ်ဘံယၤဖိန့ၣ် တၢ်တဲဝဲပှၤစီၤသ့ၣ်မ့ၢ်န့ၣ် ပှၤမဲာ်သးချံဒုးဘှဲၣ်နၤဧၢ, မဲာ်သးချံဘှဲၣ်ခးတဘှဲလၢအဝါန့ၣ်လီၤနၤ. တၢ်မဲာ်သးဒုးတမ့ၢ်လၢပှၤအသံမူပှၤကသံၣ်ထီတမ့ၢ်ဘၣ်နီၤ. စီၤသ့ၣ်မ့ၢ်လၢန့ၣ်ကသံၣ်ဂဲၤအီၤဝဲ ဖးပျဲၢ်ဝးလီၤဝဲအလိၤအယီၢ်ဝံၤန့ၣ် တၢ်တဲဝဲဒ်သိးလၢအစုဒ့န့ၣ် ဒ်သိးဒီးသးမံညီဝးတၢ်န့ၣ် ပှၤဖးပျဲၢ်ဟးဝးဝဲသ့ၣ်ကပူၤဝးကပၤန့ၣ်, တၢ်ဘံယၤဖိန့ၣ် ထွဲဒီးလၢစံချၢန့ၣ်, ထွဲဒီးလၢစံချၢဖုဒူကူကွၢ်ဘျါနၤ, တၢ်အ့ၣ်ကီၤဝဲလၢသ့ၣ်ဖးဒိၣ်တခိၣ်န့ၣ် နချၢဖးဒိၣ်တခိၣ်န့ၣ်, ဖးပျဲၢ်တၢ်ဖိထီၣ်လၢသ့ၣ်တခိၣ်နၤခံန့ၣ် မၤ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 လၢသ့ၣ်ကၠီခံန့ၣ်, တၢ်ဘံယၤဖိန့ၣ်ညိလီၤညါ ဝူကၠိ လီၤလၢစုဒ့ဆီ, တၢ်ဘံယၤဖိန့ၣ်ဖျီလၢအံၤထံး လၢန့ၣ်ထံး လၢသ့ၣ်ဖီခိၣ်ထံးထံး သ့ၣ်ဖးလၢ်ထံးထံး လၢသ့ၣ်ဒ့လိၤထံးထံးန့ၣ်, ဖုဒူကူဖးအုမးဆၢဖုနၤ ဝဲကးကဲကလီမံၤ, ဒီးတၢ်တဒုမ့ၢ်အၢလီၤပျံၤရၤလံ, ဂဲၤဖုသံယလံၤခွါကၢ်တၢ်လီၤ. တၢ်တဲဝဲန့ၣ် စီၤသ့ၣ်မ့ၢ်န့ၣ် အကစၢ်ဒုးသံတယူာ်သး, လၢန့ၣ်ခီဒုးတၢ်ဂဲၤအီၤမးနီၤ, တၢ်စုထီၣ်, လၢသ့ၣ်ဒ့ခိၣ်ထံးထံး သ့ၣ်ဒ့လၢ်တထံးနၤ တၢ်တပျ့ၤ တပျ့ၤတဘံယၤဖိန့ၣ် မုၢ်ဘူးကဝါညါက့ၤ, ဖးပျဲၢ်ဟဲက့ၤလီၤတဲာ်ညါလၢဖုဒူကူမဲာ်ညါ မံ ဖးထီလီၤဝဲဖဲန့ၣ်, ချၢဃံဒုးကိၢ်ဂူကိၢ်ကဲသ့ၣ်ညါဘၣ်နၤမံ, ဝဲဘျီန့ၣ်တုၤလၢမုၢ်ဝါထီၣ်ဖဲန့ၣ် မုၢ်ဟဲထီၣ်အနၣ်ရံၣ်တဆံနၤ, စီၤသ့ၣ်မ့ၢ်ဂၢၢ်လံနၤ, ဒီးကလိၤဖှံယီၢ်ဖှံတၢ်လဲၣ်, ဖုဒူကူကွၢ်ဒီးမဲာ်အါ တၢ်ဒၣ်ဖုလံ နဟးခိးစနါတၢ်ဒ်နတဂ့ၤဖုဒဲး, နလိၤဖှံယီၢ်ဖှံဝဲသ့ၣ် မ့ၢ်နၤန့ၣ်စံးတလီၤဆီဒီး မုၢ်လူၤနၤဒီး, မ့ၢ်ဘၣ်လဲၣ်ဖု, မ့ၢ်ဝဲသ့ၣ်ဖုလံ, နကွၢ်လီၤကွၢ်နလိၤနယီၢ်မး, ဖးပျဲၢ်ကွၢ်လီၤဝဲအလိၤအယီၢ်န့ၣ်, အဝဲကွၢ်ထံဝဲန့ၣ် လဲၤမးဝါ ဝါသူ ဝါသူနၤဧၢ ကတြ့ၣ်ကတြ့ၣ်နၤ, ဒီးဖု နမၤဒ်လဲၣ်, ဖုတဲ ကမၤန့ၢ်နၤတၢ်ဂ့ၤတၢ်ဝါလီၤဖုတဲ တၢ်ဂ့ၤတၢ်ဝါလၢအိၣ်ဒီးနၤတရၢန့ၣ်, ဒီးတၢ်ခွဲးတၢ်ယာ်မ့ၢ်အိၣ်မးဒီး ဖုန့ၣ်ကစ့ပျးနၤတဆီတဆီ, တၢ်ခွဲးတၢ်ယာ်မ့ၢ်အိၣ်မးန့ၣ် ဖုန့ၣ်ကတဲပျးနၤဂ့ၤအကျိၤ, အဃိန့ၣ်ဒီးခဲဒုး နတၢ်ဆၢကတီၢ်ဒုးတအိၣ်လၢၤဘၣ် ဖုတဲ နအဲၣ်ဒိးက့ၤဟးလၢနမိၢ်နပၢ်အိၣ်မ့ၢ်ယၤ, မ့ၢ်က့ၤလၢကျဲခါဒီး ဖုဒီးကတဲပျးနၤက့ၤ ဝဲန့ၣ် အဝဲသ့ၣ်ညါဝဲလၢဖုန့ၣ် တၢ်ဟ့ၣ်အီၤတၢ်ဂ့ၤတၢ်ဝါ ဘၣ်ဆၣ်သနာ်က့န့ၣ် မ့ၢ်မတၤဒုးအဂ့ၤအဝါခီဒုး အဝဲတယာ်ဝဲတဘၣ်တယံၤဘၣ်, တၢ်ဂ့ၤအီၤမ့ၢ်နၤခီဒုး ဖးပျဲၢ်ရံးလၢချၢဃံလံဒီး, ဝဲတဘျီန့ၣ် နစီၤသ့ၣ်မ့ၢ်န့ၣ်ဝံထီၣ်ဝဲထၢၣ်ဖိမီၢ်ဖိ, ဒီးဒဲဖိကၠီဖျၢၣ်ဒုးတဃိလီၤဝဲဆံးမး, အမ့မ့ၢ်လၢ ဖုဒူကူဒုးထံၣ်ဝဲလၢမဲာ်သးချံဧါ, ကလံၤခွါတဘျီညါဒုး တၢ်အူတၢ်ပီဒုးတကျၢၤထဲန့ၣ် ဘၣ်ဆၣ်သနာ်က့ဒုး တၢ်တခိၣ်ဒုးဘၣ်ဂီၢ်လံနၤဧၢ, လၢပှဲၤလံ, သ့ၣ်ညါဝဲလံ ဘၣ်ဆၣ်သနာ်က့ဒုး အလံၤခွါဒုးကဘၣ်မၤလိဝဲတၢ်အူတၢ်ပီလီၤ. တဘျီန့ၣ် ဖုဒူကူန့ၣ် ထဲးထီၣ်က့ၤဝဲသ့ၣ်တၢးဖဲန့ၣ် နွံတၢးဝံၤန့ၣ် ဒီးလုၢ်ခူၣ်န့ၣ်ခူၣ်ထီၣ်ဝဲ ပှၢ်မၤဂ့ၤမၤဘၣ်ဝံၤန့ၣ် ထွဲထီၣ်ဝဲဒီဖုလုၢ်ခီၣ်ဖဲန့ၣ်ခံဂၤဒီး အသုသ့ၣ်န့ၣ် အီၣ်ဖုဒူကူန့ၣ် ဟဲက့ၤစၢၤဝဲဒၣ်စီၤသ့ၣ်မ့ၢ်လၢအကစၢ်ဒူအတဝီလၢအမိၢ်အပၢ်အိၣ်န့ၣ်လီၤ. အဃိနီၤ ကဲနီၤဒီပုၢ်ဒီဝဲၢ်သ့ၣ် နီၤ ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢစီၤသ့ၣ်မ့ၢ် ဖုဒူကူဒီးစီၤသ့ၣ်မ့ၢ် အကူးတဆံဒုန့ၣ်နီၤ ပှၤဖးန့ၢ်ယနၤဧၢ. အဃိန့ၣ်နီၤ မ့ၢ်မုာ်အတမုာ်အဒုးအိၣ်ဒၣ်လၢပှၤဒိကနၣ်တၢ်ဖိအစုပူၤလီၤ. တၢ်ကူးတဆံဒုးကတၢၢ်ဒၣ်ဖဲလီၤ. အဃိဒီးတဲဒၣ်မ့ၢ်လီၤတိၢ်လီၤတဲာ် ဒီးကမူးကမၣ်တလၢကၠီပှၤမူဖုဒီး ဝံသးစူၤလီၤ. စံးဘျုးဘၣ်ပှၤကနၣ်တၢ်ဖိကိးဂၤဒဲးလၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ မ်နသုကမၤန့ၢ်အီၤကဲပူၤဒုၣ်ပူၤဒါ ဒီးနီၤလၢခဲဂီၤနီၤတခီဒီး ပကတိၤလီၤပသးလၢစီၤဖျိယီၤမုၢ်နီၤ. မ့မ့ၢ်လၢမုၢ်ယဲၢ်ဖဲဒုးဒ်တဲတ့ၢ်နသုအသိးလီၤ. တနွံညါဒုးကလီၤဝဲတၢ်သီသီလီၤ. ဒီးဘူးဒီးဘူးလီၤယံာ်လံ. ဘၣ်မနုၤအဃိလဲၣ်တၢ်မၤသးကကကွဲးနီၣ်ကွဲးဃါအီၤခဲလၢာ်ခဲဆ့လၢတၢ်ဆၢကတီၢ်လၢာ်က့ၤမး ဒီးဘၣ်ကနၣ်ပူလၢအဂၤအိၣ်ဒံးက့ၤဒီး အဃိန့ၣ်တမံၤဂ့ၤတမံၤဂ့ၤ ဟံးတၢ်ဆၢကတီၢ်မ့ၢ်ယံာ်လၢမုၢ်ယဲၢ်ဖဲဒီး ဝံသးစူၤလီၤ. တကတီၢ်အံၤပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. အဃိန့ၣ် မ်နသုကမၤန့ၢ်အီၤကဲ ဒီးပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဒံကိးဂၤဒဲး လၢဒံးလၢဖိလၢဖိလၢလံၤပှၤကနၣ်တၢ်ဖိခဲလၢာ် အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.